ပစံးဘျုးကစၢ်ယွၤလၢတၢ်ခဲလၢာ် လံာ်စီဆှံသိၣ်လိပှၤ မုၢ်တနံၤအံၤ ယွၤတ့လီၤ ပကသူၣ်ဖှံသးညီဒီးသူၣ်ခုသးခုလၢအပူၤလီၤ. အဃိတနံၤညါအံၤတချုးလၢပဝဲသ့ၣ်တဖၣ် ပလဲၤဒံးတၢ် ဒီးပအိၣ်ဒံးဒီးတၢ်အခွဲး လၢပကဘူၣ်ထီၣ်ဘါထီၣ်ကစၢ်ယွၤဒံးဘၣ်ဒီး အဆိကတၢၢ်န့ၣ် ပကဟ့ၣ်သကိးတၢ်လၤကပီၤလၢတၢ်ဘၣ်တ့ကစၢ်လၢအတ့ပှၤ ဒီးပဝဲသ့ၣ်တဖၣ် ပကစးထီၣ်သကိးမုၢ်တနံၤအံၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအဂီၢ်န့ၣ်လီၤ. အဃိန့ၣ် ဆိကတၢၢ်ပကဟ့ၣ်သကိးတၢ်လၤကပီၤလၢပကစၢ်လၢအမ့ၢ်ဒၣ် နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ လၢတၢ်သးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ ပကဘါထုကဖၣ်သကိး ကွဲမုာ်ကစၢ်ယွၤ, ဒီးတချုးလၢပဝဲသ့ၣ်တဖၣ်ဘါထုကဖၣ်ဒံးယွၤဘၣ်ဒီး ပကဆၢဂ့ၤဆၢဝါလိာ်သကိးပသးစ့ၢ်ကီး ပဒီပုၢ်ဝဲၢ်လၢအိၣ်လၢသရိာ်စိမိၤပူၤ လၢ Zoom meeting ပူၤ Facebook live stream ကိးဒံနီၢ်ဂၤဒဲး ကိးဂၤဒဲးန့ၣ်တက့ၢ်. ပဝဲလၢအိၣ်လၢသရိာ်စိမိၤပူၤကိးဂၤဒဲး ဂီၤလၢအဂ့ၤကိးဂၤဒဲးလီၤ. ဒ်န့ၣ်အသိး ပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢ Zoom meeting အပူၤမ့ၢ်ဂ့ၤ, လၢထံလီၢ်ကီၢ်ပူၤလၢထံဂၤကီၢ်ဂၤ, လၢအိၣ်ဝဲဒၣ်လၢ Facebook လၢ YouTube သ့ၣ်တဖၣ်ကိးဂၤဒဲး, တနီၤနီၤဒုးကမ့ၢ်ဝဲဒၣ်နံၤလၢအဂ့ၤလၢအဝဲသ့ၣ်အဂီၢ်အဃိ ပဆၢဂ့ၤအဝဲသ့ၣ်လၢနံၤလၢအဂ့ၤအသိးန့ၣ်, တနီၤနီၤဒုးကမ့ၢ်ဝဲဒၣ်ဟါလၢအဂ့ၤ, ဒီးနၤလၢအဂ့ၤအဃိန့ၣ် ပဆၢဂ့ၤအဝဲသ့ၣ်တဖၣ် လၢဟါလၢအဂ့ၤနၤလၢအဂ့ၤကိးဂၤဒဲးန့ၣ်လီၤ. ဘါထုကဖၣ်ကွဲမုာ်ကစၢ်ယွၤ, ယွၤပကစၢ်သးဘိ, တၢ်ဘျုးဒိၣ်မးန့ၣ်လီၤ. န့ၢ်ပှၤတၢ်အခွဲး လၢပကစံးဘျုးဘၣ်ကစၢ်ယွၤ လၢသးဒီဖျၢၣ် ခီဖျိလၢကစၢ်သးဘိယွၤ ကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤဆိၣ်ဝါအဃိန့ၣ်လီၤ. တနံၤညါအံၤ မ့ၢ်မုၢ်နံၤလၢကစၢ်ယွၤတ့လီၤ တမ့ၢ်မတၤမးတ့ဘၣ်. ဒီးပဝဲသ့ၣ်တဖၣ်ပအိၣ်ဒီးအခွဲးလၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤလီၤ. အဃိန့ၣ်တၢ်ဘျုးဒိၣ်မးလီၤ. နဟ့ၣ်ပှၤနကလုၢ်ကထါ, ဒီးနကတိၤတၢ်ဒီးပှၤခီဖျိကစၢ်အဖိခွါ, နကဆိၣ်ဂ့ၤအီၤ ပျဲနသးစီဆှံဖှူအီၤန့ၣ်တက့ၢ်. ဒ်န့ၣ်အသိး, ကစၢ်အဖိခွါလၢကပၢၤလီၢ်ဆ့ၣ်နီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤ, ဒ်န့ၣ်အသိး, ဆိၣ်ဂ့ၤဘၣ်ကစၢ်အဖိမုၣ်လၢ အံးထွဲကွၢ်ထွဲဖီၣ်စဲးဖီကဟၣ်လၢရၤလီၤကစၢ်အကလုၢ်ကထါလၢ ပဝဲကိးဂၤဒဲးကနၢ်ဟူကစၢ်အကလုၢ်ကထါရှဲရှဲလဲလဲ ပအးလီၤစ့ၢ်ကီး ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ပဘၣ်စူးကါ line connection မ့ၣ်အူသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်အဖိမုၣ်လၢဒိးန့ၢ်ပှၤတၢ်ဂီၤ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤတနံၤညါအံၤ ယွၤအပှၤမုၣ်ကိးဒံနီၢ်ဂၤဒဲးလၢဘူၣ်ထီၣ်ဘါထီၣ်ယွၤ လၢသူၣ်လၢသးဒီးတၢ်မ့ၢ်တၢ်တီဒီးဟဲစိာ်တၢ်လုၢ်မ့ၣ်အူ လၢအကမ့ၢ်တၢ်လုၢ်နၢမူလၢကစၢ်အဂီၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. အမိၢ်လၢကဆှၢပှၤလၢတၢ်သူၣ်သးဆၢ နကဆိၣ်ဂ့ၤအီၤန့ၣ်တက့ၢ်. အးလီၤတၢ်ခဲလၢာ်ဆူနၤပၢပၢပှၤ, ဒီးတနံၤညါအံၤတူၢ်လိာ်ပတၢ်ဃ့သူၣ်ကညီၤ ကမ့ၢ်တၢ်ဟဲခီဖျိသးလၢနၤနီၢ်နီၢ်အဂီၢ်တူၢ်လိာ်ပှၤ, တူၢ်လိာ်ပတၢ်ဃ့သူၣ်ကညီၤနၤပၢပၢပှၤ, လၢပှၤနစၤရ့းဖိယ့ၣ်ၡူးခရံာ်မံၤဘါထုကဖၣ်စံးဘျုးနၤ, အးလီၤတၢ်ခဲလၢာ်ဆူနၤ, ဒီးကွဲမုာ်နၤခီဖျိခရံာ်ကစၢ်သးဘိယ့ၣ်ၡူးအမံၤလီၤ. တၢ်အဲၣ်ပှၤမူစီဆှံကစၢ်ယွၤဧၢ, အၤမ့ၣ်. က့ၤလီၤက့ၤတၢ်ဆၢကတီၢ်လၢသရၣ်ယသးအစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ထါသးဝံၣ် လၢပကသးဝံၣ်စံးထီၣ်ပတြၢၤကစၢ်ယွၤ, ထါသးဝံၣ်နီၣ်ဂံၢ်တုၤဝဲဒၣ်လၢ 360 န့ၣ်လီၤ. ထါသးဝံၣ်အသီ နီၣ်ဂံၢ် 360, ဆၢအိၣ်ဘူးဒီးကစၢ်, အိၣ်ဝဲဒၣ်ယဲၢ်ဆၢလီၤ. ထါသးဝံၣ်အသီ နီၣ်ဂံၢ် 360, 360, ဆၢအိၣ်ဘူးဒီးကစၢ် အိၣ်ဝဲဒၣ်ယဲၢ်ဆၢ, မ့မ့ၢ်ထံအဃိန့ၣ် ပကသးဝံၣ်သကိးကိးဆၢဒဲးန့ၣ်တက့ၢ်. ဒုးအိၣ်ယၤဘူးဒီးနၤ, ယ့ၣ်ၡူးဧၢ, ဘူးဒီးနၤကိး ဖျါလၢယလိၤကိးနံၤ, ဒုးတဲယၤလၢနဂ့ၤကစၢ်, လၢတၢ်သးခုတက့ၢ်. ဒ်ထံးထီၣ်ပၢအသိး, ယ့ၣ်ၡူးဧၢ, နုာ်လီၤဂာ်ယၤတက့ၢ်. ပဒီဒုးမၤယၤကိးနံၤစၢ်, ထဲလၢနဂီၢ်ဂ့ၤဂ့ၤ. လၢယသးလၢဒီဖျၢၣ်, ယ့ၣ်ၡူးဧၢ, မ်လၢနကဲစီၤပၤ, လၢတၢ်ကမံအပူၤ, ယ့ၣ်ၡူးဧၢ, မ်ယစုဒၣ်ထဲနၤ, ယဆၢထံၣ်ယဲထဲနၤ, ယ့ၣ်ၡူးဧၢ, တၢ်သူၣ်ယသးလၢနၤ, ဆၢတူၢ်လၢဟံၣ်လၢမုၢ်ခိၣ်ထးန့ၣ်, ဖဲန့ၣ်သးမံဝဲဒၣ်. တၢ်ဘျုးဒိၣ်မးန့ၣ်လီၤ. စံးဘျုးမးဖံဖံ, ဒီးစံးဘျုးမး ဒီပုၢ်ဝဲၢ်မိၢ်ပၢ် ယွၤအပှၤမုၣ်ကိးဂၤဒဲး လၢမၤသကိးတၢ်လၢထါသးဝံၣ်အံၤန့ၣ်လီၤ. ပကဖးဒီးဒိကနၣ်ကစၢ်ယွၤကလုၢ်ကထါ ထဲတတီၤဒ်တနံၤညါအံၤ ယွၤကလုၢ်ကထါတၢ်ကစီၣ်ကဟဲဝဲအသိးန့ၣ်လီၤ. ကစၢ်ကလုၢ်ကထါတတီၤအံၤန့ၣ် ဖျါဝဲဒၣ်ဖဲလံာ် 1 ယိၤဟၣ် ဆၢဒိၣ် 2 အဆၢဖိ 4 န့ၣ်လီၤ. 1 ယိၤဟၣ် ဆၢဒိၣ် 2 ဆၢဖိ 4, First John chapter 2 verse 4 န့ၣ်လီၤ. ပှၤလၢအစံး, ယသ့ၣ်ညါလံအီၤန့ၣ်, ဒီးတတိၢ်န့ၢ်ဘၣ်အတၢ်မၤလိာ်န့ၣ်, မ့ၢ်ပှၤလၢအကတိၤတၢ်ကဘျံးကဘျၣ်, ဒီးတၢ်မ့ၢ်တၢ်တီတအိၣ်ဘၣ်လၢအပူၤဘၣ်. တနံၤညါအံၤပှၤလၢကဟ့ၣ်ခီဟ့ၣ်နီၤကစၢ်ကလုၢ်ကထါ မ့ၢ်ဝဲဒၣ် ပတံၤသရၣ် Diamond န့ၣ်လီၤ. အဃိဒီးပဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤလၢပတံၤသရၣ်အစုပူၤ လၢတနံၤညါအံၤကိးသကိးပှၤလၢကစၢ်ကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပှၤလၢအဂ့ၤကိးဂၤဒဲးလီၤ. မ့ၢ်တၢ်ဘျုးဒိၣ်မး တနံၤညါအံၤ ပစံးဘျုးကစၢ်ယွၤ ပာ်မူကဒီးပှၤ ဒီးပသးပှၢ်ထီၣ်လၢဟီၣ်ခိၣ်တနွံကဒီး, တနွံဒီးပထံၣ်လီၤပသးတဘျီဖိ ဒီးပဘူးထီၣ်လၢကစၢ်အခီၣ်ထံးအနံၤအသီသ့ၣ်တဖၣ် ဘူးထီၣ်ဘူးထီၣ်လံ. အဃိဒီးပစံးဘျုးကစၢ်ယွၤဒိၣ်မး, ဒီးတနံၤညါအံၤ ပစံးဘျုးက့ၤပသရၣ်ဒိၣ်ဒီးပှၤဘၣ်မူဘၣ်ဒါကိးဂၤဒဲး ခီဖျိလၢအံးခွဲးအံးယာ်ပှၤအဃိဒီး ပဒိးန့ၢ်ဘၣ်တၢ်ခွဲးတၢ်ယာ် ပရၤလီၤဘၣ်ကစၢ်ယွၤကလုၢ်ကထါအတၢ်မ့ၢ်တၢ်, အဃိဒီးပစံးဘျုးက့ၤ ပှၤကိးဂၤဒဲးဒီးယွၤပှၤဂီၢ်မုၢ် လၢအဘူၣ်သကိးဘါသကိးပှၤကိးဂၤဒဲး ပဟ့ၣ်သုတၢ်ယူးယီၣ်ဒီးပစံးဘျုးသုလီၤ. မ့ၢ်လၢသုဟ့ၣ်ဂံၢ်ဟ့ၣ်ဘါပှၤ, သုအိၣ်သကိးဒီးပှၤလၢတၢ်မၤလိ အိၣ်သကိးလိာ်သးလၢကစၢ်ကလုၢ်ကထါအပူၤအဃိဒီး တနံၤညါအံၤ ပပှဲၤစ့ၢ်ကီးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢသုဆီၣ်ထွဲပှၤလၢတၢ်ထုကဖၣ် တၢ်မၤဘူၣ်မၤတီၢ်, အဃိဒီးစံးဘျုးက့ၤသုကိးဂၤဒဲး, ယွၤတၢ်ဆိၣ်ဂ့ၤထူထူတီၤတီၤကလီၤဘၣ်သုလၢ သုလိၤကိးဂၤဒဲး မ့ၢ်ပတၢ်ဆၢဂ့ၤဆိလၢမုၢ်ဂီၤနၣ်ရံၣ်လီၤ. တဂီၤညါအံၤ ပကအိၣ်သကိးသးလၢတၢ်ဂ့ၢ်ဖိလၢအမ့ၢ်ဝဲဒၣ် 1 ယိၤဟၣ် အဆၢဒိၣ် 2 အဆၢဖိ 4 အပူၤလၢအဘၣ်ဃးဒီးတၢ်မ့ၢ်တၢ်တီတခါအံၤန့ၣ်လီၤ. အဃိဒီးတၢ်မ့ၢ်တၢ်တီ မ့ၢ်ပအိၣ်မူဒီးတၢ်မ့ၢ်တၢ်တီကစီဒီဧါ, တၢ်ဂ့ၢ်ခိၣ်တီဖိ. ဘၣ်မနုၤန့ၣ် လံာ်စီဆှံဖိတဆၢန့ၣ်တဲဝဲဒၣ်လၢ တ တၢ်မ့ၢ်တၢ်တီတအိၣ်လၢအပူၤဘၣ်ဒီး ပှၤဒ်လဲၣ် စၢ်မၠိလဲၣ် တဲဝဲဒၣ်ပှၤလၢအစံးလၢတၢ်သ့ၣ်ညါကစၢ်ယ့ၣ်ၡူးခရံာ် ဘၣ်ဆၣ်ဒီးတတိၢ်န့ၢ်အတၢ်မၤလိာ်သ့ၣ်တဖၣ်န့ၣ်ဒီး ကစၢ်ယွၤတဲအီၤခပ်ပြတ်ပြတ်, ကစၢ်ယ့ၣ်ၡူးခရံာ်တဲအဝဲသ့ၣ်ခပ်ပြတ်ပြတ်, မ့ၢ်ဝဲဒၣ်ပှၤကတိၤကဘျံးကဘျၣ်တၢ်ဒီးတၢ်မ့ၢ်တၢ်တီတအိၣ်လၢပပူၤဘၣ်. ဒီးတနံၤညါအံၤ လၢပတၢ်လဲၤထီၣ်က့ၤလီၤ ဒီးမၤလိသကိးကစၢ်ယွၤကလုၢ်ကထါအပူၤ ပထံၣ်ဘၣ်တၢ်သံကွၢ်ဖိသ့ၣ်တဖၣ်အိၣ်ထီၣ်ဝဲဒၣ်လၢ ပနာ်တၢ် ပနာ်တၢ်ဒိၣ်မးလီၤ. ဘၣ်ဆၣ်သနာ်က့ဒီး ဘၣ်မနုၤအဃိတၢ်တမၤအသးဒီးပှၤဒ်လဲၣ်. တၢ်သံကွၢ်ဖိဒ်သိးန့ၣ်သ့ၣ်တဖၣ်, ဒီးတနီၤနီၤဒီးတဲဝဲဒၣ်လၢပနာ်ယံာ်တ့ၢ်မးလံဒီး တုၤခဲအံၤတၢ်တမၤအသးအဃိဒီး ဖျါလၢအဝဲသ့ၣ်အခရံာ်ဖိအတၢ်အိၣ်မူန့ၣ် အသးသးကလၢာ်ကွံာ်ဝဲဒၣ်ခရံာ်ဖိအတၢ်အိၣ်မူမ့ၢ်နီၤ, ဒီးအဲၣ်ဒိးစူၢ်ကမၣ်နာ်ကမၣ်က့ၤတၢ် အခီပညီ ဒ်သိးအတၢ်ဆူးတၢ်ဆါကဘျါအဂီၢ် အဲၣ်ဒိးဃုဝဲဒၣ်ကျဲလၢအဂုၤအဂၤ လၢအတမ့ၢ်ဝဲဒၣ်တၢ်ထုကဖၣ်စိကမီ ဒ်သိးဒ့ၣ်ကမၢ်သ့ၣ်တဖၣ်ကပူၤအဂီၢ် အဲၣ်ဒိးဃုက့ၤဝဲဒၣ်ကျဲအဂုၤအဂၤ လၢအမ့ၢ်ဝဲဒၣ်တၢ်ခံးအစိကမီ တနံၤညါအံၤ တၢ်သ့ၣ်တဖၣ်အံၤ အဲၣ်ဒိးကဲထီၣ်အသးလၢ ပှၤစူၢ်က့ၤနာ်က့ၤတၢ်ဖိအါဂၤအပူၤ ပထံၣ်ဘၣ်မ့ၢ်နီၤ, တမ့ၢ်ထဲလၢသးစၢ်ဘၣ်နီၤ, လၢဟံၣ်ခိၣ်ဃီခိၣ်သ့ၣ်တဖၣ်ဒၣ်လဲာ် ဘူးကလီၤဃံၤ ဘူးကလီၤတီၢ်စၢ်မၠိမ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တၢ်ကတိၤတဲဝဲဒၣ် သရၣ်ဧၢ ပနာ်, ပနာ်လံာ်တံၢ်လံာ်တီၤကစီဒီ, ဒီးကစၢ်အိၣ်ဒီးပှၤကစီဒီဘၣ်, ကစၢ်အိၣ်ဒီးပှၤကစီဒီဒီး ဘၣ်မနုၤအဃိတၢ်တမၤအသးဒီးပှၤလဲၣ်. အဃိန့ၣ် တနံၤညါအံၤ ပကဆိကမိၣ်ဝဲဒၣ်ဖဲမ့ၢ်က ပသရၣ်ဟ့ၣ်သါ ပှၤပၢၤလီၢ်ဆ့ၣ်နီၤဖးဖးဒၣ်နီၤ လံာ်စီဆှံမ့ၢ်ဒၣ်ပကွၢ်သကိး 1 ယိၤဟၣ်အဆၢဒိၣ် 2 အနီၢ်နီၢ်န့ၣ် ယအဲၣ်ဒိးဖးလၢအဆၢဖိ 3 တုၤလၢ 5 မ့ၢ်နီၤ ကလၢပှဲၤတစဲးဖိ ဘၣ်ဆၣ်အဆၢဖိ 4 ဖဲန့ၣ်န့ၣ်တဲဝဲဒၣ် ပှၤလၢအစံးယသ့ၣ်ညါလံအီၤန့ၣ် ဒီးတတိၢ်န့ၢ်ဘၣ်တၢ်မၤလိာ်န့ၣ်ဒီး မ့ၢ်ပှၤလၢအကတိၤတၢ်ကဘျံးကဘျၣ် ဒီးတၢ်မ့ၢ်တၢ်တီတအိၣ်ဘၣ်လၢအပူၤဘၣ်. ပဝဲသ့ၣ်အီၤန့ၣ် ပနၢ်ပၢၢ်ဃာ်တၢ်ဒ်လဲၣ်န့ၣ် ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိဒီး ပကွဲမုာ်ဃာ်ကစၢ်ယ့ၣ်ၡူးခရံာ်အဃိဒီး ကစၢ်ယ့ၣ်ၡူးခရံာ်န့ၣ် အိၣ်လၢပပူၤလံ. အဝဲအံၤန့ၣ်ပနၢ်ပၢၢ်ဃာ်လံ. အဝဲအံၤစ့ၢ်ကီးမ့ၢ်ဝဲဒၣ် ကစၢ်ယွၤကလုၢ်ကထါအတၢ်မ့ၢ်တၢ်လီၤ. ဘၣ်ဆၣ်သနာ်က့ဒီး ဖဲအံၤလံာ်စီဆှံအီၤန့ၣ်တဲဝဲဒၣ်လၢ ပမ့ၢ်တတိၢ်န့ၢ်အတၢ်မၤလိာ်န့ၣ် ပမ့ၢ်ဒၣ်ပှၤကတိၤကဘျံးကဘျၣ်ဒၣ် ဒီးတၢ်မ့ၢ်တၢ်တီန့ၣ်တအိၣ်လၢပပူၤဘၣ်. အိၣ်ဒၣ်ပဆိကမိၣ် တၢ်မ့ၢ်တၢ်တီလၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် ဘၣ်မနုၤကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဖဲယိၤဟၣ် 14 အဆၢဖိ 6 န့ၣ်တဲလီၤအသး တၢ်မ့ၢ်ဝဲဒၣ်ကျဲတၢ်မနုၤ တၢ်မ့ၢ်တၢ်တီ. အဃိန့ၣ် တၢ်မ့ၢ်တၢ်တီန့ၣ်မ့ၢ်ဝဲဒၣ် ပကစၢ်ယ့ၣ်ၡူးခရံာ်လၢအအုၣ်က့ၤခီၣ်က့ၤပှၤ, ကစၢ်ယ့ၣ်ၡူးခရံာ်လၢပကွဲမုာ်ဃာ်လၢပတၢ်အိၣ်မူအပူၤလီၤ. ဘၣ်ဆၣ်သနာ်က့ဒီးပဝဲသ့ၣ်န့ၣ် ဒ်ပသ့ၣ်ညါဃာ် ကျၢၤမူရှုတခါလၢ ပကွဲမုာ်ဃာ်ကစၢ်ယ့ၣ်ၡူးခရံာ်လံအဃိဒီး ကစၢ်ယ့ၣ်ၡူးခရံာ်န့ၣ်အိၣ်လၢပပူၤလံ. ဘၣ်ဆၣ်သနာ်က့ဒီးလံာ်စီဆှံအီၤတဲကဒီးပှၤဖဲအံၤလၢ ပှၤစံးလၢအသ့ၣ်ညါယၤဒီးတတိၢ်န့ၢ်ယတၢ်မၤလိာ်သ့ၣ်တဖၣ်န့ၣ် ယတအိၣ်လၢ တၢ်မ့ၢ်တၢ်တီတအိၣ်လၢအပူၤဘၣ်. အခီပညီ ကစၢ်ယ့ၣ်ၡူးခရံာ်တအိၣ်လၢအပူၤဘၣ်. အဃိသတးဒီးပကဘၣ်ဆိကမိၣ်က့ၤလီၤ. မ့ၢ်စံးဒ်န့ၣ်န့ၣ် က့ၤဆှၢက့ၤပှၤဆူစီၤမိၤၡ့အတၢ်သိၣ်တၢ်သီအပူၤဧါ. ပတၢ်အိၣ်မူန့ၣ် ပကဘၣ်က့ၤခိၣ်ခံက့ၤလီၢ်ခံက့ၤဒၣ်ဟီဧါ. ဒီးတနံၤညါအံၤတဲဝဲဒၣ်လၢတၢ်ဘျုးတၢ်ဖှိၣ်အဆၢကတီၢ် တလိၣ်လၢပကဘၣ်မူထွဲက့ၤတၢ်မၤလိာ် တၢ်သိၣ်တၢ်သီသ့ၣ်တဖၣ်ဘၣ် တမ့ၢ်. ဒီးဘၣ်မနုၤလံာ်စီဆှံတဆၢအံၤတဲပှၤလဲၣ်. အဃိန့ၣ် ပကက့ၤဖးကွၢ်က့ၤလၢ 1 ယိၤဟၣ်ဖဲန့ၣ်လီၤ. အဆၢဒိၣ် 3 အဆၢဖိ 23 န့ၣ်လီၤ. 1 ယိၤဟၣ်အဆၢဒိၣ် 3 အဆၢဖိ 23 န့ၣ်တဲဝဲဒၣ်, ဒီးအတၢ်မၤလိာ်မ့ၢ်အအံၤ, မ့ၢ်ကလၢ 1 ယိၤဟၣ် 2 အဆၢဖိ 4 အီၤန့ၣ်တဲဝဲဒၣ်နီၤ, ပမ့ၢ်တတိၢ်န့ၢ်အတၢ်မၤလိာ်န့ၣ် အဝဲတအိၣ်ဒီးပပူၤဘၣ်, တအိၣ်လၢပပူၤဘၣ် တဲဝဲဒၣ်အဃိဒီး အတၢ်မၤလိာ်န့ၣ်မ့ၢ်တၢ်မနုၤလဲၣ်. 1 ယိၤဟၣ်အဆၢဒိၣ် 3 အဆၢဖိ 23 န့ၣ်တဲဝဲဒၣ်, ဒီးအတၢ်မၤလိာ်မ့ၢ်အအံၤ, ဒ်သိးပကစူၢ်က့ၤနာ်က့ၤအဖိခွါယ့ၣ်ၡူးခရံာ်အမံၤ, ဒီးအဲၣ်လိာ်ကွံလိာ်ပသးဒ်အဟ့ၣ်ပတၢ်မၤလိာ်အသိးန့ၣ်လီၤ. အဝဲအံၤလီၤ. အဝဲအံၤလီၤ အတၢ်မၤလိာ်လၢလၢပှဲၤပှဲၤ ပမူထွဲအီၤန့ၢ်ဝဲဒၣ်သ့ခီဖျိလၢ ပကဘၣ်စူၢ်က့ၤနာ်က့ၤ အဖိခွါယ့ၣ်ၡူးခရံာ်အမံၤ အဃိဒီးတနံၤညါအံၤ ပဝဲသ့ၣ်ကိးဂၤဒဲး ပကဆိကမိၣ်ပှၤ ကစၢ်ယ့ၣ်ၡူးခရံာ်မ့ၢ်အိၣ်လၢပပူၤသပှၢ်ကတၢၢ်, ကစၢ်ယ့ၣ်ၡူးခရံာ်မ့ၢ်အိၣ်ဒီးပှၤသပှၢ်ကတၢၢ်န့ၣ် ပကီၢ်ကကီၢ်ဆၢဝါသပှၢ်ကတၢၢ်လီၤ. ပကီၢ်ကကီၢ်ဆၢဝါသပှၢ်ကတၢၢ်လီၤ. ဖဲပလိၣ်ဘၣ်တၢ်မၤစၢၤတဘျီလၢ်လၢ် ပကွၢ်တၢ်ဆိအိၣ်စ့ၢ်ကီး ကမၤစၢၤပှၤလီၤ. မ့ၢ်တမၤစၢၤဘၣ်ဖုပှၤစ့ၢ်ကီး အဝဲကတဲဝဲဒၣ်ပှၤသပှၢ်ကတၢၢ်လၢ တၢ်ဝဲအံၤတကြၢးဒီးနၤဘၣ်, တၢ်ဝဲအံၤမၤစၢၤနၤတသ့ဘၣ်, ကကတိၤတၢ်ဒီးပှၤသပှၢ်ကတၢၢ်လီၤ. အဂ့ၢ်ဒ်အံၤ, ကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ်တၢ်မ့ၢ်တၢ်တီ မ့ၢ်အိၣ်လၢပပူၤသပှၢ်ကတၢၢ်န့ၣ် မ့ၢ်အိၣ်လၢပပူၤသပှၢ်ကတၢၢ်န့ၣ် ဖဲပလိၣ်ဘၣ်တၢ်မၤစၢၤပကီၢ်, ဖဲပလိၣ်ဘၣ်တၢ်တခါခါဒီးပသံကွၢ်အီၤန့ၣ် ကဘၣ်တၢဆၢပှၤသပှၢ်ကတၢၢ်လီၤ. ဘၣ်ဆၣ်တနံၤညါအံၤ တုၤပကီၢ်ဒီးတကီၢ်ဆၢဝါဘၣ်, ဘၣ်ဆၣ်ပဆိကမိၣ်လၢအအိၣ်ဒီးပှၤလီၤ. တုၤပသံကွၢ်အီၤတၢ်တမံၤလၢ်လၢ်ဒီးတစံးဆၢပှၤဘၣ်, ဘၣ်ဆၣ်သနာ်က့ဒီးပဆိကမိၣ်လၢအအိၣ်ဒီးပှၤလီၤ. ဒ်လဲၣ်မးတကတိၤတၢ်ဒီးပှၤဘၣ်, ဒီးပတၢ်ကီတၢ်ခဲဒ်အါထီၣ်အါထီၣ်လံ, ပတထံၣ်ဘၣ် ပတကလၢၤဘၣ်ကစၢ်ယွၤမၤစၢၤပှၤဘၣ်. မ့ၢ်စ့ၢ်ဒ်န့ၣ်န့ၣ် အဝဲတဲဝဲဒၣ်လၢ ပမ့ၢ်နာ်အဖိခွါယ့ၣ်ၡူးခရံာ်အမံၤ သးကအိၣ်ဒီးပှၤဝဲအံၤန့ၣ် မ့ၢ်လံာ်စီဆှံကမၣ်ဧါ, မ့တမ့ၢ်ဘၣ်ဖုဒီးပဝဲသ့ၣ်ပှၤလၢအနာ်တၢ်သ့ၣ်တဖၣ် မ့ၢ်ပနာ်တၢ်ကမၣ်ဧါ. အဝဲအံၤအလီၢ်ဒိၣ်မးလၢပကဘၣ်က့ၤဆိကမိၣ်လီၤက့ၤပတၢ်အိၣ်မူလီၤ. အဃိဒီးတနံၤညါအံၤ ပကဆိကမိၣ်ပှၤဘၣ်ဃးဒီး တၢ်နာ်အဂ့ၢ်လီၤ. ပမ့ၢ်နာ်အဖိခွါယ့ၣ်ၡူးခရံာ်အမံၤ အဝဲအံၤန့ၣ်မ့ၢ်ဝဲဒၣ် ပမၤလၢပှဲၤအတၢ်မၤလိာ်ခဲလၢာ်. အဃိဒီးတနံၤညါအံၤဘၣ်ဃးဒီးတၢ်နာ်, တၢ်လၢတၢ်နာ်န့ၣ်မ့ၢ်တၢ်မနုၤလဲၣ်. ပကကွၢ်ဆိကတၢၢ်လၢ နီၢ်အံၤအူဒီးစီၤအၤဒၣ် ကစၢ်ယွၤအကလုၢ်ကထါဟဲလၢအအိၣ်န့ၣ် တၢ်တဲအီၤ, မ့မ့ၢ်သ့ၣ်လၢအသ့ၣ်ညါတၢ်ဂ့ၤဒီးတၢ်အၢတထူၣ်အံၤအသးန့ၣ် အီၣ်အီၤတဂ့ၤ, သုမ့ၢ်အီၣ်ဒီးသုကသံ. ဒီးတဘျီဃီလီၤ, မုၣ်ကီၤလံၢ်အတၢ်ကတိၤစ့ၢ်ကီးဟဲလၢအအိၣ်, အီၣ်နတသံဘၣ်. ဆိကမိၣ်ဝဲတၢ်ကတိၤခံဘီအံၤလီၤ. ကစၢ်ယွၤအကလုၢ်ကထါန့ၣ်တဲဝဲဒၣ် အီၣ်တဂ့ၤနီၤ နကသံ. မုၣ်ကီၤလံၢ်အကလုၢ်ကထါန့ၣ်တဲဝဲဒၣ် အီၣ်နတသံဘၣ်. ဒီးပထံၣ်ဘၣ်လၢပမိၢ်ဒိၣ်ပၢ်ဒိၣ်န့ၣ် နာ်ဝဲဒၣ်မုၣ်ကီၤလံၢ်အကလုၢ်ကထါလၢ အီၣ်နတသံဘၣ်. ဘၣ်ဆၣ်သနာ်က့ဒီး ဖဲပကဆိကမိၣ်တၢ်လီၤတံၢ်လီၤဆဲးတခါန့ၣ် နာ်ဝဲအဆၢကတီၢ်န့ၣ် တၢ်ဒဲးဘးနုာ်လီၤလၢအပူၤလံဧါ, တနုာ်ဒံးဘၣ်. နာ်ဝဲဝံၤမး ဟံးထီၣ်ဝဲဒၣ် သ့ၣ်အသးဒီးအီၣ်ဝဲမး, အခီပညီနာ်ဝဲဝံၤဒီး မူထွဲဝဲဒၣ်မး, အဝဲကဲထီၣ်ဝဲဒၣ်ပှၤတၢ်ဒဲးဘးဖိ. အဃိဒီးတၢ်လၢတၢ်နာ်န့ၣ် ပနာ်အဃိဒီးတကဲထီၣ်ဒံးဘၣ်. တၢ်လၢပနာ်တၢ်န့ၣ်မ့ၢ်ဒၣ် တၢ်ဂံၢ်တၢ်ဘါတခါလၢပကမူထွဲဒီးပိာ်အခံအဂီၢ်လီၤ. အဝဲအံၤပကဘၣ်သ့ၣ်ညါ, ပနာ်တၢ်မ့ၢ်တဘၣ်န့ၣ် ဒ်သိးမုၢ်ကၢၢ်လီၤ, တၢ်မ့ၢ်တၢ်တီစ့ၢ်ကီးတဲဝဲဒၣ်တအိၣ်လၢပပူၤဘၣ်. အဃိဒီးတနံၤညါအံၤ အလီၢ်ဒိၣ်မးလၢပကဘၣ်နာ်တၢ်မ့ၢ်ဘၣ်မးနီၤ. အခီပညီ ပစံးတၢ်အဒိ ပဟၢဖၢဆါ ကသံၣ်ဝဲအံၤန့ၣ် ပမ့ၢ်အိၣ်အီၤန့ၣ် ပဟၢဖၢဆါကဟါမၢ်န့ၣ် ပနာ်လံ. အခဲအံၤပဟၢဖၢဆါ ဟၢဖၢဆါဖးဒိၣ်, ဘၣ်ဆၣ်ခီဖျိလၢသရၣ်တဲဘၣ်ပှၤအဃိ ကသံၣ်ဝဲအံၤန့ၣ် နမ့ၢ်အိၣ်န့ၣ် နဟၢဖၢဆါကဟါမၢ်န့ၣ် ပနာ်အီၤလံ, ပနာ်လံနီၤ, ကသံၣ်နာ်က့အိၣ်လံ, ပဟၢဖၢလဲၤဆါလံ, ပမ့ၢ်အိၣ်အီၤန့ၣ် ပဟၢဖၢဆါကဟါမၢ်နာ်က့န့ၣ် ပနာ်လံ. ဘၣ်ဆၣ်ပတအိၣ်လီၤကသံၣ်ဝဲန့ၣ် ပဟၢဖၢဆါတဟါမၢ်ဘၣ်, တဟါမၢ်. အခီပညီ ပနာ်လၢပမ့ၢ်အိၣ်ကသံၣ်အဝဲအံၤန့ၣ် ပဟၢဖၢဆါဟါမၢ်န့ၣ် မ့ၢ်ဝဲဒၣ်ဒ်သိးဟ့ၣ်ထီၣ်ပှၤတၢ်သးဒူလၢပကအိၣ်ကသံၣ်အဝဲန့ၣ်အဂီၢ်လီၤ. အဃိဒီးတနံၤညါအံၤ ကစၢ်ယ့ၣ်ၡူးခရံာ်တဲဝဲဒၣ်, သုမ့ၢ်နာ်ယၤ, သုမ့ၢ်စူၢ်က့ၤနာ်က့ၤယၤန့ၣ်, အခီပညီအဲၣ်ဒိးတဲဝဲဒၣ်လၢ သုမ့ၢ်အဲၣ်ဒိးပိာ်ယခံ, အခီပညီအဲၣ်ဒိးတဲဝဲဒၣ် သုမ့ၢ်အဲၣ်ဒိးအးလီၤသုတၢ်အိၣ်မူလၢလၢာ်ဆ့ဆ့လၢယစုပူၤ, အိၣ်ဒၣ်အဝဲန့ၣ်လီၤ. အဃိဒီးတနံၤညါအံၤ ကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်အခါန့ၣ်, တၢ်မ့ၢ်ကစၢ်ယွၤန့ၣ် မၤပျးဝဲဒၣ်ပှၤတခါတခါဒီး ပထံၣ်လံပသ့ၣ်ညါလံ. ဒီးမ့ၢ်လၢပထံၣ်ပသ့ၣ်ညါလံအဃိန့ၣ် အဝဲတဲဝဲဒၣ် သုနာ်, သုမ့ၢ်နာ်န့ၣ် သုမၤန့ၢ်တၢ်မူအထူအယိာ်, သုမ့ၢ်နာ်န့ၣ် အခီပညီသးကအိၣ်ဒီးပှၤ အခီပညီ သုနာ် အခီပညီန့ၣ်, ခီဖျိလၢယမ့ၢ်ကစၢ်ယွၤလံအဃိဒီး မ့ၢ်သုပိာ်ယခံဘူၣ်ကဆီဒီးဧါ အဲၣ်ဒိးတဲဝဲတၢ်ဂ့ၢ်ဝဲ. အဃိတနံၤညါအံၤနီၤ, အဃိဒီး ဒီပုၢ်ဝဲၢ် တဘၣ်သးဟးဂီၤတဂ့ၤ, ဒီးပနာ်လီၤသရၣ်ဧၢ, ဒီးပနာ်ပသံဒီးတုၤခဲအံၤပတၢ်ဆါတဘျါဘၣ်, ဒီးပနာ်ပသံဒီးတုၤခဲအံၤပဒ့ၣ်ကမၢ်သ့ၣ်တဖၣ်တဟါမၢ်ဘၣ်, ဒီပုၢ်ဝဲၢ် နနာ်ဒ်လဲၣ်, တၢ်နာ်န့ၣ်မ့ၢ်နနၢ်ပၢၢ်ဘၣ်. တၢ်နာ်အခီပညီန့ၣ် နနာ်အီၤအပတီၢ်န့ၣ်မ့ၢ်ဒၣ် ဟ့ၣ်ဆူၣ်ထီၣ်နဂံၢ်နဘါဒ်သိးနကပိာ်ကစၢ်ယ့ၣ်ၡူးခရံာ်အခံဒီး နကအးလီၤသးလၢအစုပူၤလၢာ်လၢာ်ဆ့ဆ့အဂီၢ်လီၤ. ဖဲန့ၣ်အဆၢကတီၢ် တမၤန့ၢ်တၢ်နီတမံၤဒံးဘၣ်. တၢ်လၢယအဲၣ်ဒိးတဲတနံၤညါအံၤန့ၣ် နနာ်ဝံၤဘီန့ၣ် နကဘၣ်အးလီၤနသးလၢာ်လၢာ်ဆ့ဆ့လၢအစုပူၤ, အဝဲအံၤန့ၣ် ဒီပုၢ်ဝဲၢ် လီၤဆီလီၤ, အဝဲအံၤန့ၣ်လီၤဆီလီၤနီၤ. နတဲလၢနနာ်ဘၣ်ဆၣ် နသးမ့ၢ်ဒံဝ့ၤဒံဝီၤ, ဒီးနမ့ၢ်တနၢ်ပၢၢ်တၢ်နာ်အခီပညီန့ၣ်, နဆိကမိၣ်ဒၣ်လၢ ယနာ်အဃိဒီးကစၢ်ယ့ၣ်ၡူးခရံာ်အိၣ်လၢယပူၤ, ဒီးအိၣ်လၢယပူၤဒီးဘၣ်မနုၤအဃိ ယကိးဒီးတကိးဆၢယၤလဲၣ်, ယလိၣ်ဘၣ်တၢ်မၤစၢၤ ယဃ့ရဲဘၣ်မနုၤတဟ့ၣ်ယၤလဲၣ်. ဒီပုၢ်ဝဲၢ်, တဘၣ်တဲလၢကစၢ်ယ့ၣ်ၡူးခရံာ်အိၣ်လၢနပူၤတဂ့ၤ, နတံၤနသကိးမ့ၢ်အိၣ်လီၤလၢနကပၤဒၣ်လဲာ် နဘၣ်ကီဘၣ်ခဲန့ၣ် ဖဲတၢ်သ့အိၣ်ဒီးမၤစၢၤနၤ, တလိၣ်မးနဃ့အီၤဒံးဘၣ်, ထံၣ်ဝဲန့ၣ်မၤစၢၤဝဲလီၤ. ကစၢ်ယ့ၣ်ၡူးခရံာ်ဒီတဂၤညါမ့ၢ်အိၣ်ဒီးနၤ မၤတၢ်လၢနပူၤမ့ၢ်သ့န့ၣ် တလိၣ်မးနဃ့ဘၣ် ထဲနသးအပူၤအိၣ်ထီၣ်န့ၣ် တၢ်လၢအလိၣ်န့ၣ် မၤစၢၤနၤတဘျီဃီလီၤ. မ့ၢ်ပခီဖျိဘၣ်အဃိဒီး ပဟ့ၣ်ခီဟ့ၣ်နီၤတၢ်လီၤ. ဘၣ်ဆၣ်သနာ်က့ဒီး တၢ်နာ်န့ၣ် ကဘၣ်မ့ၢ်ဝဲဒၣ်တၢ်နာ်ဒ်သိး ကစၢ်ယ့ၣ်ၡူးခရံာ်တဲဝဲဒၣ် ပကဘၣ်နာ် ပကဘၣ်အးလီၤပတၢ်အိၣ်မူလၢစုပူၤလၢာ်လၢာ်ဆ့ဆ့လီၤ. အဃိဒီးအဝဲတဲဝဲဒၣ် သုမ့ၢ်နာ်ယၤ, အခီပညီန့ၣ်တဲဝဲဒၣ် သုမ့ၢ်အဲၣ်ဒိးပိာ်ယခံ, အခီပညီ သုမ့ၢ်အဲၣ်ဒိးပိာ်ယခံ, သုမ့ၢ်နာ်ယၤ အခီပညီန့ၣ် သုမ့ၢ်အဲၣ်ဒိးအးလီၤသုတၢ်အိၣ်မူလၢယစုပူၤ, အဝဲအဲၣ်ဒိးတဲဝဲဒၣ်နီၤ. အဃိဒီးပမ့ၢ်ကွၢ်လူၤကၣ်အဆၢဒိၣ် 2, လူၤကၣ်အဆၢဒိၣ် 9 အဆၢဖိ 23 န့ၣ် အဝဲတဲဝဲဒၣ် ပှၤမ့ၢ်မိၢ်ပိာ်အသးလၢယခံ, တမၢဆူၣ်အီၤဝဲဘၣ်. ပှၤမ့ၢ်မိၢ်ပိာ်အသးလၢယခံတဂၤဂၤန့ၣ် မ်အညိကွံာ်အသးဒၣ်ဝဲဒီးယိးထီၣ်တုၤဆူညါ. အဝဲတဲဝဲဒၣ်ဒ်န့ၣ်လီၤ. အခီပညီနမ့ၢ်နာ်ယၤန့ၣ် တၢ်ဝဲအံၤန့ၣ်မ့ၢ်ဒၣ် နနာ်အီၤအခီပညီန့ၣ်မ့ၢ်လၢ နကမၤထီၣ်တၢ်ဝဲအံၤလီၤ. အခီပညီကယဲၢ်မ့ၢ်နတၢ်လၢအလီၢ်လံၤသ့ၣ်တဖၣ်အံၤ နကညိကွံာ်, ဒီးနကဝံထီၣ်နထိၣ်ဆူညါ, အဝဲအံၤန့ၣ်မ့ၢ်ဝဲဒၣ်တၢ်နာ်အခီပညီလီၤမ့ၢ်နီၤ. အဃိဒီးတနံၤညါအံၤ ပကဆိကမိၣ်က့ၤ ပနာ်တၢ်ဒ်န့ၣ်ကစီဒီဧါ. ပတဲပနာ်ကစၢ်ယ့ၣ်ၡူးခရံာ်န့ၣ် ပညိကွံာ်ပသးဒီး ပဝံထီၣ်ပထိၣ်ဆူညါဒီး ပပိာ်အခံကစီဒီဧါ. မ့မ့ၢ်ဒ်န့ၣ်ဒီး အဝဲအိၣ်လၢပပူၤဒီး ပသမၢလီၤတအိၣ်ဘၣ်နီၤ, သပှၢ်ကတၢၢ်လီၤ, သပှၢ်ကတၢၢ်လီၤ. အဃိဒီးတနံၤညါအံၤ ပကမၤဂၢၢ်ကျၢၤက့ၤလီၤပတၢ်နာ်လီၤနီၤ, ပကမၤဂၢၢ်ကျၢၤက့ၤလီၤပတၢ်နာ်မ့ၢ် ပှၤလၢအတၢ်နာ်လၢပှဲၤသ့ၣ်တဖၣ်အဂီၢ်ဒ်တလိၣ်လၢၤဘၣ်န့ၣ်နီၤ, ဘၣ်ဆၣ်တနီၤနီၤလၢတၢ်နာ်ဖိန့ၣ် နာ်ဝဲကစီဒီဘၣ်ဆၣ်တၢ်တမၤအသးသ့ၣ်တဖၣ်အဂီၢ် တနံၤညါအံၤပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလီၤမ့ၢ်နီၤ. ဘၣ်မနုၤအဃိလဲၣ်န့ၣ် နာ်တၢ်န့ၣ်အိၣ်ဒၣ် ဒ်သိးပတဲမုၢ်ကလီၤ, ပမ့ၢ်နာ်လၢ ပမ့ၢ်အိၣ်လီၤကသံၣ်ဝဲအံၤ ပၢပြးစၢ်ဟါမၢ်န့ၣ် ပဆ့ၣ်နီၤနာ်အီၤဒီနွံနာ်က့ ပၢပြးစၢ်တဟါမၢ်ဘၣ်, ဒီလါနာ်က့တဟါမၢ်ဘၣ်, ပနာ်န့ၣ် ပကဘၣ်အိၣ်လီၤကသံၣ်ဝဲန့ၣ် ဒ်န့ၣ်အသိးလီၤတနံၤညါအံၤ ပနာ်န့ၣ် ပကဘၣ်ညိကွံာ်တၢ်ဘၣ်ပသးဒီး ဝံထီၣ်ပထိၣ်ဆူညါဒီးပိာ်အခံ, မ့မ့ၢ်အဝဲန့ၣ်န့ၣ် စိတ်ချ အဝဲအိၣ်ဒီးပှၤ, အဝဲအိၣ်ဒီးပှၤ, အဝဲကကတိၤတၢ်ဒီးပှၤ, အဝဲကမၤပူၤဖျဲးပှၤ, အဝဲကမၤစၢၤပှၤ သပှၢ်ကတၢၢ်လီၤ. အဝဲအံၤန့ၣ် ပတမၢလီၤတအိၣ်ဘၣ်, ပသ့ၣ်ညါအီၤလီၤ. အဃိဒီးတနံၤညါအံၤ ပကဘၣ်ဆိကမိၣ်လီၤက့ၤပတၢ်အိၣ်မူန့ၣ် တချုးလၢ ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒံးအခါန့ၣ် ခီဖျိလၢတၢ်ဒဲးဘးအိၣ်လၢပပူၤအဃိဒီး ပအိၣ်မူဒ်တၢ်ဒဲးဘးမၢပှၤ ဒီးတနံၤညါအံၤ ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤလံ ဒီးပတၢ်အိၣ်မူန့ၣ်တလီၤဆီဘၣ်, ပ ပဆဲးအိၣ်မူလီၤဒ်သိးတၢ်အိၣ်မူလၢပတစူၢ်က့ၤနာ်က့ၤဒ်ကစၢ်ယ့ၣ်ၡူးခရံာ်အခါဒုး အဝဲအံၤအလီၢ်အိၣ်ဒိၣ်မးလၢပကဘၣ်ဆိကမိၣ်လီၤ. မ့ၢ်စ့ဒ်န့ၣ် နမ့ၢ်တစူၢ်က့ၤနာ်က့ၤဂၤကဂ့ၤဒိၣ်ဒံးအီၤ, လံာ်စီဆှံပတၢ်ကတဲဝဲဒ်န့ၣ်လီၤ. မ့ၢ်စ့ဒ်န့ၣ် သုမ့ၢ်တနာ်ဒီး ပှၤတနာ်ဒီးကဂ့ၤဒိၣ်ဒံး. ဘၣ်မနုၤလဲၣ် အတၢ်ကဲထီၣ်အသး တၢ်ကပိာ်ထွဲအခံလၢအလီၢ်ခံသ့ၣ်တဖၣ်န့ၣ် ကနၣ်ဒိၣ်န့ၢ်ဒံးအမဲာ်ညါဒံးတဲဝဲဒၣ်. ပထံၣ်ဘၣ် 1 ပ့းတရူး 2 ပ့းတရူးသ့ၣ်တဖၣ် သိၣ်လိပှၤဘၣ်ဃးဒီးတၢ်ဂ့ၢ်ဝဲန့ၣ် လီၤတံၢ်လီၤဆဲး. အဃိဒီးတနံၤညါအံၤ ပကဘၣ်ဆိကမိၣ်လီၤလၢ တချုးလၢပစူၢ်က့ၤနာ်က့ၤဒံးတၢ်အခါ ပအိၣ်မူဒ်လဲၣ်. ဒီးအခဲအံၤပကွဲမုာ်ကစၢ်ယ့ၣ်ၡူးခရံာ်ဒီး ပအိၣ်မူက့ၤအခဲအံၤန့ၣ် မ့ၢ်ပအိၣ်မူဒ်လဲၣ်. အဝဲအံၤန့ၣ်အလီၢ်အိၣ်ဒိၣ်မးလၢ ပကဘၣ်ဆိကမိၣ်က့ၤပတၢ်အိၣ်မူလီၤတံၢ်လီၤဆဲး. ဘၣ်မနုၤအဃိလဲၣ်, ပမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီး အးလီၤပတၢ်အိၣ်မူလၢအစုပူၤလၢာ်လၢာ်ဆ့ဆ့န့ၣ် ပကမၤန့ၢ်က့ၤဝဲဒၣ်နီၢ်ခိအသီတခါ နီၢ်ခိလၢအအိၣ်ဘၣ်စၢၤဝဲဒၣ်လၢနီၢ်လီၢ်လံၤဝဲအံၤန့ၣ် မ့ၢ်ဝဲဒၣ်သွံၣ်ထံ, မ့ၢ်ဝဲဒၣ်သူၣ်သး, မ့ၢ်ဝဲဒၣ်တၢ်သးကွံဟီၣ်ခိၣ်လီၤ. လၢနီၢ်ခိအလီၢ်လံၤအဝဲအံၤအပူၤန့ၣ် အိၣ်ဒၣ်ထဲတၢ်ဒဲးဘးလီၤ. ဘၣ်ဆၣ်သနာ်က့ဒီးလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤအလီၢ်ခံန့ၣ် ပမၤန့ၢ်က့ၤဝဲဒၣ်နီၢ်ခိအသီတခါ, ဒီးနီၢ်ခိအသီဝဲန့ၣ်န့ၣ် ပကွၢ်အီၤတဖျါဘၣ်, ပထံၣ်အီၤတသ့ဘၣ်. ဘၣ်ဆၣ်သနာ်က့ဒီးနီၢ်ခိအသီဝဲန့ၣ်န့ၣ် ကစၢ်ယွၤဘိးဘၣ်က့ၤအီၤလၢကစၢ်ယ့ၣ်ၡူးခရံာ်အပူၤ, ဒ်သိးပမူထွဲဝဲဒၣ်ကစၢ်ယွၤအကလုၢ်ကထါန့ၣ်ဝံၤလံ. ဒီးလၢနီၢ်ခိအသီအဝဲန့ၣ်အကိးညါပူၤန့ၣ် ကစၢ်ယ့ၣ်ၡူးခရံာ်ဟဲနုာ်အိၣ်ဝဲ, ဒီးလၢနီၢ်ခိအသီအဝဲန့ၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်လၢယွၤအတၢ်လုၢ်ဟံၣ်, ဒီးလၢနီၢ်ခိအသီအဝဲန့ၣ်အကိးညါပူၤန့ၣ် ကစၢ်ယ့ၣ်ၡူးခရံာ်ဟဲနုာ်အိၣ်ဝဲ, ဒီးလၢကစၢ်ယ့ၣ်ၡူးခရံာ်အကိးညါပူၤန့ၣ် တၢ်မူအထူအယိာ်စ့ၢ်ကီးပာ်ဝဲ. အဃိဒီးတၢ်အုၣ်က့ၤခီၣ်က့ၤန့ၣ် လီၤမၢ်တသ့ဘၣ်. ဘၣ်ဆၣ်သနာ်က့ဒီးပဝဲသ့ၣ် တချုးလၢပစူၢ်က့ၤနာ်က့ၤဒ်ကစၢ်ယ့ၣ်ၡူးခရံာ်အခါန့ၣ် ပအိၣ်ဒၣ်ထဲနီၢ်ခိအလီၢ်လံၤလီၤ. ဒီးလၢနီၢ်ခိအလီၢ်လံၤအဝဲန့ၣ်န့ၣ် သူအခိၣ်နူာ်, သ့ၣ်ညါတၢ်ဂ့ၤဒီးတၢ်အၢ. ဘၣ်မနုၤအဃိလဲၣ်, အဝဲမ့ၢ်ဝဲဒၣ် အီၣ်ဃာ်ဝဲဒၣ် သ့ၣ်တထူၣ်လၢကစၢ်ယွၤတြီလၢ သ့ၣ်လၢအသ့ၣ်ညါတၢ်ဂ့ၤဒီးတၢ်အၢ. အဃိဒီးတၢ်ဝဲအံၤဂ့ၤယကဘၣ်မၤ, တၢ်ဝဲအံၤအၢယတမၤဘၣ်. တနီၤနီၤဒ်တၢ်ဝဲအံၤအၢနာ်က့ယကမၤလီၤ, တၢ်ဝဲအံၤဂ့ၤယတမၤဘၣ်. ဒ်လဲၣ်အံၤဒ်လဲၣ်အံၤလီၤ. တၢ်လၢပကဘၣ်သ့ၣ်ညါန့ၣ် နီၢ်လီၢ်လံၤဝဲအံၤန့ၣ် အိၣ်မူလၢတၢ်ကူၣ်တၢ်ဆး ဘၣ်ဆၣ်သနာ်က့ဒီး နီၢ်သီလၢကစၢ်ယွၤဟ့ၣ်ပှၤ, ခီဖျိလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီးပအးလီၤပသးလၢအစုပူၤ, ပခူၣ်လီၤကွံာ်နီၢ်လီၢ်လံၤဝံၤအလီၢ်ခံန့ၣ်, ကစၢ်ယွၤဟ့ၣ်ပှၤနီၢ်သီအဝဲန့ၣ်န့ၣ် တလဲၤတၢ်လၢတၢ်ကူၣ်တၢ်ဆးဘၣ်. မ့ၢ်ဝဲဒၣ်နီၢ်သီတခါလၢ လဲၤတၢ်လၢ အသူၣ်အသး အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်, သုတလဲၤတၢ်လၢတၢ်ကူၣ်တၢ်ဆးတဂ့ၤန့ၣ် အိၣ်ဒၣ်လၢနီၢ်သီဝဲန့ၣ်အပူၤလီၤ. အဝဲအံၤပကဘၣ်သ့ၣ်ညါ. အဃိဒီးတချုးလၢနစူၢ်က့ၤကစၢ်ယ့ၣ်ၡူးခရံာ်အခါန့ၣ်, မ့ၢ်ဒၣ်နအိၣ်မူလၢနီၢ်လီၢ်လံၤအဃိန့ၣ် အကိးညါပူၤန့ၣ် နဃုထၢတၢ်သ့အိၣ်ဝဲဒၣ်တၢ်ဂ့ၤဒီးတၢ်အၢ. နကဃုထၢတၢ်ဂ့ၤဒီးနကမၤအီၤမ့ၢ်ဂ့ၤ, နကဃုထၢတၢ်အၢဒီးနကမၤအီၤမ့ၢ်ဂ့ၤ, နမ့ၢ်ဒၣ်တၢ်ဒဲးဘးဖိလီၤ. နတမၤန့ၢ်က့ၤအဆဲးဒီးကစၢ်ယ့ၣ်ၡူးခရံာ်ဒံးဘၣ်. အဃိသတးဒီးနတၢ်အိၣ်မူန့ၣ် လီၤပျံၤဒိၣ်မး အိၣ်ဒၣ်ဆူတၢ်ဟးဂီၤလီၤ. ဘၣ်ဆၣ်သနာ်က့ဒီး တုၤနစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်နီၢ်နီၢ်ဒ်ပတဲမုၢ်ကလၢ နအးလီၤနသးဝံၤအလီၢ်ခံန့ၣ်, နကဘၣ်သ့ၣ်ညါလီၤနသးန့ၣ် နတၢ်ဃုထၢန့ၣ် နကဃုထၢနီၢ်လီၢ်လံၤဧါ, နကဃုထၢနီၢ်သီဧါ. တမ့ၢ်လၢနဃုထၢနီၢ်လီၢ်လံၤအကိးညါအပူၤ တၢ်ဂ့ၤဒီးတၢ်အၢလၢၤဘၣ်နီၤ. တနံၤညါအံၤလီၤဆီလံ. နတၢ်အိၣ်မူအီၤန့ၣ် နတၢ်အိၣ်မူလီၤ. နကဃုထၢနီၢ်လီၢ်လံၤဧါ, နကဃုထၢနီၢ်သီဧါလီၤ. နမ့ၢ်ပျၢ်ထီ နီၢ်လီၢ်လံၤလၢထူၣ်စုညါအလိၤဒီး နမ့ၢ်ဃုထၢနီၢ်သီန့ၣ်, လၢနီၢ်သီအဝဲန့ၣ်အပူၤ ယွၤအသးလၢအအိၣ်ဝဲန့ၣ် ကမၤစၢၤနၤဒ်သိး နကမူထွဲဝဲဒၣ်ကစၢ်ယွၤအကလုၢ်ကထါသ့ၣ်တဖၣ်အံၤ ဒီးနီၢ်သီအကိးညါပူၤ ကစၢ်ယွၤအကလုၢ်ကထါလၢအအိၣ်ဒီးပှၤဒီး ကစၢ်ယွၤအသး သးစီဆှံလၢအအိၣ်ဒီးပှၤဝဲအံၤန့ၣ် ကိးဆၢကတီၢ်ဒဲးန့ၣ် ကမၤစၢၤပှၤဒီးကဟ့ၣ်ပှၤတၢ်သူၣ်ဒူသးဒူ ဒီးလၢပတၢ်အိၣ်မူအပူၤန့ၣ် တဆှၢပှၤလၢတၢ်ကူၣ်တၢ်ဆးလၢၤဘၣ်. ဆှ ဆှၢပှၤလၢတၢ်နာ်လ့ၤတုၤလ့ၤတီၤ, ပယီၤဖိတဲဝဲဒၣ် နှလုံးနဲ့ အသက်ရှင်တယ်၊ ဉာဏ်နဲ့ အသက်ရှင်တာ မဟုတ်တော့ဘူး။ ဘုရားသခင်က ကျွန်တော်တို့ကို ဉာဏ်နဲ့ ကိုးကွယ်ဖို့ တောင်းနေတာ မဟုတ်ဘူး၊ နှလုံးသားနဲ့ အသက်ရှင်ဖို့ တောင်းနေတာ။ ဘၣ်ဆၣ်ခီဖျိလၢမိၢ်ဒိၣ်ပၢ်ဒိၣ် လီၤဒီးကဲထီၣ်က့ၤဝဲဒၣ်တၢ်ဒဲးဘးဖိကါ ပှၤကညီန့ၣ် က့ၤကဲထီၣ်ခိၣ်လီၤလးက့ၤ က့ၤကဲထီၣ်ဝဲဒၣ် ပြောင်းပြန် ဒီးတၢ်ပြောင်းပြန်ဝဲန့ၣ် တုၤခဲအံၤပှၤတနီၤနီၤန့ၣ် တနၢ်ပၢၢ်ဘၣ်ဒီး က့ၤပာ်ထွဲက့ၤလၢအတၢ်အိၣ်မူ. အဃိဒီးတနံၤညါအံၤ နမံပၢၢ်ထီၣ်တဘျီဃီန့ၣ် နီၢ်လီၤလံၤနီၢ်သီ ပၢၢ်ထီၣ်ဒ်သိးသိးလီၤ. နဒိးစူၢ်ဒိးဘျၢနသးဒီးနခူၣ်လီၤကွံာ်နီၢ်လီၤလံၤန့ၣ် မ့ၢ်တသံအနီၢ်ကီၢ်ဒ်န့ၣ် မ့ၢ်ဒၣ်တၢ်ပနီၣ်လီၤ. အဃိဒီးနဖုသံနီၣ်ထီၣ်တဘျီဃီန့ၣ် နီၢ်လီၤလံၤဒီးနီၢ်သီန့ၣ် ဂဲၤထၢၣ်တၢ်ဒ်သိးသိးလီၤ. နဲနကဟ့ၣ်မတၤတၢ်ပျဲလဲၣ် တနံၤညါအံၤ နကဟ့ၣ်မတၤတၢ်ပျဲလဲၣ်. နမ့ၢ်ဟ့ၣ်နီၢ်သီအတၢ်ပျဲန့ၣ် နသ့ၣ်ညါလီၤနသးသ့ဒ်လဲၣ်. ကဲပစံးတၢ်ဒိ နမ့ၢ်ပှၤတဂၤလၢအသးဒိၣ်တၢ်သ့, ဘၣ်ဆၣ်ခီဖျိလၢနဖးလံာ်စီဆှံ, ဘၣ်ဆၣ်သနာ်က့ဒီး နမ့ၢ်ဟ့ၣ်ဒၣ်နီၢ်လီၤလံၤအတၢ်ပျဲန့ၣ် မ့ၢ်ဝဲဒၣ်အံၤ, တုၤနကသးဒိၣ်တၢ်ပၢၢ်ထီၣ်တဘျီဃီန့ၣ် နသ့ၣ်ညါလီၤနသးလၢတၢ်ဝဲအံၤ, မုၢ်ကၢၢ်လီၤယဖးလံာ်စီဆှံန့ၣ် တဲဝဲဒၣ်လၢတဘၣ်ကစၢ်ယွၤအသးဘၣ်. တဘၣ်ကစၢ်ယွၤအသးအဃိန့ၣ် ယတဘၣ်မၤဘၣ်. ယတမၤအီၤလၢတန့ၢ်ဘၣ် နာ်က့ယကဘၣ်အိၣ်ကျဲးစၢးလီၤ. အဝဲအံၤန့ၣ်ပှၤဟ့ၣ်နီၢ်လီၤလံၤနီၤ. ဘၣ်ဆၣ်မ့မ့ၢ်မုၢ်ဝါထီၣ်ဒီးပှၤလၢအပျၢ်ထီဝဲဒၣ်နီၢ်လီၤလံၤလၢထူၣ်စုညါအလိၤဒီး ဃုထၢဝဲဒၣ်နီၢ်သီတဂၤအံၤန့ၣ် တဒ်န့ၣ်လၢၤဘၣ်နီၤ. မ့ၢ်ကတၢ်သးဒိၣ် အခွဲးအယာ်ဟဲတုၤလၢကဘၣ်သးထီၣ်ဘၣ်ဆၣ်သနာ်က့ဒီး တဘျီဃီသ့ၣ်ညါလီၤသးလၢ တနံၤညါအံၤယမ့ၢ်ပှၤအသီန့ၣ်, ပှၤအသီတဂၤအံၤန့ၣ် ကစၢ်ယွၤမၤဘၣ်က့ၤယၤလၢယသးထီၣ်တၢ်မၤတသ့ဘၣ်န့ၣ်, အဝဲဒ်န့ၣ် အဝဲထူၣ်ဖျဲးဝဲဒၣ်ဒ်န့ၣ်, ဒီးတဘျီဃီကစၢ်ယွၤအကလုၢ်ကထါလၢအအိၣ်လၢပပူၤန့ၣ် ကမၤစၢၤပှၤဒ်အံၤ တနံၤဘၣ်တနံၤ တနံၤဘၣ်တနံၤ ကသိၣ်က့ၤပှၤ ကဘှီက့ၤပှၤတနံၤဘၣ်တနံၤ တၢ်လၢပမၤအီၤတကဲ နမ့ၢ်သးကွၢ်ကစၢ်ယွၤအတၢ်အၢၣ်လီၤလၢလံာ်စီဆှံပူၤန့ၣ် ပမၤအီၤတကဲနီတခါဘၣ်. မ့မ့ၢ်လၢပမ့ၢ်အိၣ်မူလၢနီၢ်လီၤလံၤဒီးပကဂုာ်ကျဲးစၢးမၤတကဲနီတခါဘၣ်. တကဲဒီးဂုာ်ကျဲးစၢး တကဲဒီးဂုာ်ကျဲးစၢး တကဲဒီးဂုာ်ကျဲးစၢးဒီး တဘၣ်မၤလၢာ်တၢ်ဆၢကတီၢ်ဒ်န့ၣ်လၢၤတဂ့ၤ. မ်ပကဃုထၢနီၢ်သီတဂၤ, ဒီးပကသ့ၣ်ညါလီၤပတၢ်မ့ၢ်တၢ်လၢ ယမ့ၢ်ပှၤအသီတဂၤလၢကစၢ်ယွၤ သ့စီကွံာ်ယၤလၢကစၢ်ယ့ၣ်ၡူးခရံာ်အသွံၣ်ဝံၤလံန့ၣ်, ယဘၣ်ဃးဒီးတၢ်ဒဲးဘးဒ်အံၤစ့ၢ်န့ၣ်, တမ့ၢ်လၢပပၢၤပသးပကီၢ်ပသးအဃိ ပထူၣ်ဖျဲးလၢၤဘၣ်. ပသ့ၣ်ညါလီၤပတၢ်မ့ၢ်တၢ်လၢ တၢ်ဝဲအံၤတမ့ၢ်ပတၢ်မၤလၢၤဘၣ်. တၢ်ဝဲအံၤတမ့ၢ်တၢ်လၢပကဘၣ်မၤလၢၤ. ပဟဲဘူၣ်ထီၣ်ဘါထီၣ်ကစၢ်ယွၤ လၢသရိာ်စိမိၤနာ်က့ တမ့ၢ်လၢဂ့ၤအဃိ, တနံၤညါအံၤဒ် ပမ့ၢ်အိၣ်လၢဟံၣ်ဒ်တဂ့ၤဘၣ်န့ၣ် ပမ့ၢ်လဲၤဘါယွၤဒ်ကဂ့ၤန့ၣ် တမ့ၢ်လၢဂ့ၤအဃိဟဲဘၣ် အဝဲန့ၣ်ကစၢ်ယွၤတတူၢ်လိာ်ဘၣ်. ကဘၣ်မ့ၢ်လၢပဘၣ်သ့ၣ်ညါလီၤသးလၢကစၢ်ယွၤဘှီက့ၤပှၤအသီတဂၤလၢတဘါယွၤအဃိအိၣ်တသ့ဘၣ်. ကဘၣ်ဘါယွၤ ပမ့ၢ်ပှၤတဂၤလၢကဘၣ်ဘါယွၤလီၤ. ပမ့ၢ်ပှၤတဂၤလၢအဘၣ်ဃးဒီးကစၢ်ယွၤအဂ့ၢ်အကျိၤန့ၣ် ကဘၣ်မ့ၢ်နီၣ်ဂံၢ်တၢခဲလၢာ်လီၤ. အဝဲအံၤန့ၣ် ပမ့ၢ်သးကွၢ်လၢအ့းဖ့းစူး, အ့းဖ့းစူးအပူၤန့ၣ် ဘှီက့ၤပှၤဝံၤကၠၢ်ကၠၢ်နးနးလံ. အဃိဒီးတၢ်ညိကွံာ်ပသးအခီပညီန့ၣ် မ့ၢ်ဝဲဒၣ်တၢ်တသူလၢပခိၣ်နူာ်လၢၤဘၣ်. မ့မ့ၢ်တခီတၢ်ဒိးအးလီၤပသးလၢကစၢ်ယွၤအစုပူၤ, တၢ်ယိးထီၣ်ပထူၣ်စုညါ မ့ၢ်ဝဲဒၣ်တၢ်ပျၢ်ထီကွံာ်ဝဲဒၣ်ပပှၤလီၢ်လံၤ. အဝဲအံၤန့ၣ်မ့ၢ်ဝဲဒၣ် တၢ်နာ်နီၢ်နီၢ်လၢကစၢ်ယွၤသးလီဝဲဒၣ်လီၤ. တၢ်နာ်ဝဲအံၤန့ၣ်မ့ၢ်ဝဲဒၣ်တၢ်နာ်လၢကစၢ်ယွၤအိၣ်လၢပပူၤလီၤ. အဃိဒီးတနံၤညါအံၤ ပတဒိးအးလီၤပသးလၢကစၢ်ယွၤအစုပူၤ, ပပၢၢ်ထီၣ်ဒီး ပကဘၣ်ကလၢ်ပဖိပလံၤဒီး ပကလၢ်လီၤလီၤ ပပူၤပပူၤ, ပတအါနၢ်လၢကစၢ်ယ့ၣ်ၡူးခရံာ်လၢအအိၣ်ဒီးပှၤ, ဒီးပမူဒၣ်ဒ်တၢ်ဘၣ်ပသး ပဃ့ဘါထုကဖၣ်တၢ်ဒီးကစၢ်ယွၤတစံးဆၢ, တၢ်ဆိၣ်ဂ့ၤလီၤလီၤဆီဆီဒီးတဘၣ်ပှၤ, မ့ၢ်အိၣ်မူဒၣ်လၢတၢ်အိၣ်မူဒ်အပူၤဒ်တနံၤညါအံၤအလီၢ်လၢပကဘၣ်ဘိးဘၣ်က့ၤလီၤ. တနံၤညါအံၤပတတဲမတၤမးဘၣ် ပကဘိးဘၣ်က့ၤလီၤပသးလီၤ. တၢ်ဆၢထီၣ်တအိၣ်လၢပကသိၣ်ပှၤဂၤ ပကသိၣ်လီၤက့ၤပသးလၢညါလီၤနီၤ. ပှၤလၢကမၤသးခုကစီၣ်တဂၤန့ၣ် ကဘၣ်ဆၢထီၣ်ကျၢၤကျၢၤလၢကစၢ်ယွၤအမဲာ်ညါအီၤန့ၣ် ကဘၣ်သိၣ်က့ၤဒၣ်အသးလၢညါလီၤ. ကိးနံၤဒဲးန့ၣ် ပကဘၣ်သိၣ်ဒၣ်ပသးလီၤ. ခီဖျိလၢပသိၣ်ပသးအဃိဒီး ပှၤလၢအအိၣ်ဘူးဒီးပှၤသ့ၣ်တဖၣ်နာ်က့ ဒ်ပဆီတလဲဝဲဆီတလဲကွံာ်ဒၣ်အသးကယီကယီလီၤနီၤ. အဃိဒီးတနံၤညါအံၤ ပတၢ်အိၣ်မူန့ၣ်အလီၢ်လၢပကဘၣ်ဆိကမိၣ်က့ၤအီၤ, ဘၣ်မနုၤအဃိလဲၣ်န့ၣ်နီၤ အလီၢ်အိၣ်ဒိၣ်မး ပတစူၢ်က့ၤနာ်က့ၤဒံးတၢ်အလီၢ် ဒီးပစူၢ်က့ၤနာ်က့ၤတၢ်ပတၢ်အိၣ်မူ တၢ်ဆီတလဲမ့ၢ်တမၤအသး ကစၢ်ယွၤအလၤကပီၤမ့ၢ်တအိၣ်ဖျါဒီး အလီၢ်အိၣ်လၢပကဘၣ်က့ၤမၤတၢ်ဝဲအံၤလီၤတံၢ်လီၤဆဲးလီၤ. အဃိန့ၣ် ပကတိၤတၢ်ဒီး ပှၤတနီၤနီၤဒီး ပနၢ်ဟူတၢ်သ့ၣ်တဖၣ်ဒီးပသးတမုာ်ဘၣ်. ပနာ်သရၣ်ယနာ် လၢယနာ်မ့ၢ်န့ၣ် ဘၣ်မနုၤဃိတကဲထီၣ်ဒ်လဲၣ်, ဘၣ်မနုၤတကဲထီၣ်ဒ်လဲၣ်. ဘၣ်ဆၣ်တနီၤနီၤဒ်မ့ၢ်န့ၣ် နနာ်ဘၣ် နနာ်တၢ်ဘၣ်လီၢ်ဘၣ်စးဘၣ်ဆၣ်သနာ်က့ဒီး တၢ်ဆါတဘျါနာ်က့အိၣ်ဝဲလီၤ. ဘၣ်အနံၤခါန့ၣ်တဘၣ်ကိၢ်န့ၣ် အနံၤတခါန့ၣ်မ့ၢ်ဝဲဒၣ် အလၤကပီၤကအိၣ်ဖျါအဂီၢ်လီၤ. ဒီးတၢ်ဒ်န့ၣ်စ့ၢ်သ့ၣ်တဖၣ်စ့ၢ်ကီး နတူၢ်အီၤနာ်က့န့ၣ် နသးဖှံကဲ နသးညီကဲစ့ၢ်ကီးလီၤ. အဃိဒီး ပကဘၣ်ဆိကမိၣ်လီၤ. ပကဘၣ်သ့ၣ်ညါလီၤက့ၤပသးတခါလၢ ပတဲလၢကစၢ်အိၣ်လၢပဖုၣ်ကစီဒီဒီး ပကတိၤတၢ်ဒီးတကတိၤဆၢပှၤ ပဃ့ဘါထုကဖၣ်တၢ်ဒီးတစံးဆၢပှၤ, မ့မ့ၢ်ဒ်န့ၣ်ဒ်ပကသ့ၣ်နီၣ်က့ၤ 1 ယိၤဟၣ်အဆၢဒိၣ် 2 အဆၢဖိ 4 လၢအတဲဝဲဒၣ်, ပှၤလၢအစံးယသ့ၣ်ညါလံအီၤ, ဒီးတတိၢ်န့ၢ်ဘၣ်အတၢ်မၤလိာ် မ့ၢ်ပှၤကတိၤကဘျံးကဘျၣ်တၢ်ဒီး တၢ်မ့ၢ်တၢ်တီတအိၣ်လၢပပူၤဘၣ်. အိၣ်ဒၣ်ပဆိကမိၣ်လၢ ကစၢ်ယ့ၣ်ၡူးခရံာ်အိၣ်လၢပပူၤလီၤ. အနီၢ်နီၢ်န့ၣ်တအိၣ်လၢပပူၤဘၣ်. ကစၢ်ယ့ၣ်ၡူးခရံာ်န့ၣ်အိၣ်ဒၣ်လၢပှၤအသီအပူၤလီၤ, နီၢ်သီအပူၤလီၤ. အဃိဒီးပမ့တမ့ၢ်ပှၤလၢအဟ့ၣ်နီၢ်သီတဂၤအတၢ်ပျဲန့ၣ် ကစၢ်ယ့ၣ်ၡူးခရံာ်မၤတၢ်လၢပပူၤတသ့ဘၣ်. တမ့ၢ်လၢနီၢ်လီၢ်လံၤအခိၣ်ညါပပူၤကျဲးစၢးမၤတၢ်ဂ့ၤဘၣ်. အဝဲန့ၣ်တဘၣ်ကစၢ်ယွၤအသးဘၣ်. ကစၢ်ယွၤသးလီဝဲဒၣ်လၢနီၢ်သီအပူၤန့ၣ် ဒ်ယနဲၣ်နၤကျဲအသိးမူထွဲ. အဃိဒီးတနံၤညါအံၤ ပတမၤလၢာ်လၢၤပတၢ်ဆၢကတီၢ်သ့ၣ်တဖၣ်လၢကလီကလီတဂ့ၤနီၤ. ဒီးပမ့ၢ်ကွၢ်လၢ 1 ယိၤဟၣ်အဆၢဒိၣ် 2 အဆၢဖိ 5 န့ၣ် တဲဝဲဒၣ်, မ့မ့ၢ်ဖဲဒၣ် ပှၤလၢအတိၢ်န့ၢ်အကလုၢ်ကထါန့ၣ် ယွၤအတၢ်အဲၣ်တၢ်ကွံလၢထီၣ်ပှဲၤထီၣ်လၢအပူၤနီၢ်နီၢ် လၢအဝဲန့ၣ်အဃိပသ့ၣ်ညါလၢပအိၣ်လၢအပူၤ. အတိၢ်န့ၢ်ကစၢ်ယွၤကလုၢ်ကထါန့ၣ်မ့ၢ်ဒၣ်အနာ်ဖိခွါယ့ၣ်ၡူးခရံာ်အမံၤလီၤ. မ်တနံၤညါအံၤ နနာ်ဒီးနအးလီၤနသးကစီဒီဧါ, နနာ်ဒီးနအိၣ်ဒၣ်ဒ်တၢ်ဘၣ်နသး, အဝဲန့ၣ်လီၤ က့ၤဆိကမိၣ်ဘၣ်က့ၤ. နနာ်အီၤဝံၤလံန့ၣ် တလိၣ်နနာ်တၢ်အဂၤလၢၤဘၣ်. နနာ်အီၤဝံၤလံန့ၣ် တလိၣ်နအးလီၤနသးလၢမတၤမးအစုပူၤလၢၤဘၣ်. လိၣ်ဒၣ်နကဘၣ်ပိာ်အခံ, နကဘၣ်အးလီၤသးလၢနစုပူၤ, အဝဲန့ၣ်လီၤ. ကစၢ်ယ့ၣ်ၡူးခရံာ်လီၤကီဝဲဒၣ်တၢ်နာ်န့ၣ် စံးဝဲဒၣ်တၢ်ဝဲန့ၣ်လီၤ. အဃိတနံၤညါအံၤမ့ၢ်ပနာ်တၢ်ဘၣ်ကစီဒီဧါ. ပနာ်တၢ်မ့ၢ်ဘၣ်န့ၣ် ပကမၤန့ၢ်အတၢ်လၢအဘၣ်သ့ၣ်တဖၣ်သပှၢ်ကတၢၢ်လီၤနီၤ. တၢ်ကိၢ်တၢ်ဂီၤတၢ်ကီတၢ်ခဲဒ်ဘၣ် ကဘၣ်နာ်က့ပှၤဒ်လဲၣ်ဒ်လဲၣ်လီၤ. နီၢ်သီန့ၣ်အိၣ်ဒၣ်လၢယွၤအဂၢၤပူၤလီၤ. နီၢ်လီၢ်လံၤဒ်ကအိၣ်လၢဝ့ၢ်တီအူအပူၤသ့သ့, ဘၣ်ဆၣ်နီၢ်သီန့ၣ်အိၣ်လၢယွၤအဂၢၤပူၤအဃိန့ၣ် မတၤမးဟဲမၤဘၣ်ဒိအီၤတန့ၢ်ဘၣ်. အဃိသတးဒီး နီၢ်သီဝဲအံၤမ့ၢ်ဒိၣ်စိက့ၤနီၢ်လီၢ်လံၤဒီးမုၢ်နၢၤဝဲန့ၣ် တနံၤညါအံၤ စံးဆၣ်လံ တၢ်အိၣ်မူန့ၣ် ကစၢ်ယွၤအလၤကပီၤအိၣ်ဖျါလံ. ပမ့ၢ်ကွၢ်က့ၤလၢ 1 ယိၤဟၣ်အဆၢဒိၣ် 3 အဆၢဖိ 24 န့ၣ် တဲဝဲဒၣ်လၢ ဒီးပှၤလၢအတိၢ်န့ၢ်တၢ်မၤလိာ်န့ၣ် အိၣ်ဝဲဆိးဝဲလၢအပူၤ, ဒီးအဝဲဒၣ်အိၣ်ဝဲဆိးဝဲလၢအပူၤလီၤ. ဒီးလၢတၢ်အံၤအဃိ ပသ့ၣ်ညါလၢအအိၣ်ဝဲဆိးဝဲလၢပပူၤလၢ သးလၢအဟ့ၣ်လီၤပှၤအဃိလီၤ. တနံၤညါအံၤနီၤ ကစၢ်ယွၤအသးစီဆှံန့ၣ် ပၢပၢပှၤအိၣ်လၢပပူၤ. အဃိဒီးတနံၤညါအံၤ ပတဲလၢဘၣ်ဃးဒီး တၢ်မၤလိာ်တၢ်မၤလိာ်အဃိဒီး တဘၣ်ဆိကမိၣ်လၢ ပက့ၤခိၣ်ခံဂ့ၤလၢပအိၣ်လၢစီၤမိၤၡ့တၢ်မၤလိာ်ဖးလၢ်တဂ့ၤနီၤ. အဝဲန့ၣ်န့ၣ်မ့ၢ်ဝဲဒၣ်ဖၤရံၤၡဲ, အဝဲန့ၣ်န့ၣ်မ့ၢ်ဝဲဒၣ်ပှၤအိၣ်မူလၢပှၤလီၢ်လံၤ ပူၤကျဲးစၢးမၤတၢ်ဂ့ၤ. တနံၤညါအံၤပတဲလၢ သ့ၣ်ညါအတၢ်မၤလိာ် မူထွဲအတၢ်မၤလိာ်န့ၣ် ပအဲၣ်ဒိးတဲဝဲဒၣ်လၢ ဃုထၢပှၤအသီ နီၢ်အသီလၢအပပူၤ. တနံၤညါအံၤဒီးကိးဆၢကတီၢ်ဒဲးန့ၣ် ပကသ့ၣ်ညါလီၤပတၢ်မ့ၢ်တၢ်လၢ ယမ့ၢ်ပှၤအသီ, ယမ့ၢ်ပှၤအသီ. တၢ်ကွၢ်ဆၢၣ်မဲာ်မ့ၢ်ဒ်လဲၣ်ဒ်လဲၣ် နက့ၤ ယမ့ၢ်ပှၤအသီ. ဘၣ်မနုၤယစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ယအးလီၤယတၢ်အိၣ်မူလၢအစုပူၤလံ. ယတမ့ၢ်ပှၤလီၢ်လံၤဘၣ်. ပှၤလီၢ်လံၤသး တၢ်အၢတၢ်သီမၤနၢၤအီၤကသ့, ပှၤအသီလၢအအိၣ်လၢယွၤအစုပူၤန့ၣ် မတၤမးမၤနၢၤအီၤတသ့ဘၣ်န့ၣ် အဝဲအံၤလီၤလၢ ပကနာ်အီၤ, ပကနာ်အီၤလၢတုၤလၢဆီ. အဃိဒီးတနံၤညါအံၤ ပှၤအသီအကိးညါပူၤန့ၣ် ယွၤအသးလၢအအိၣ်န့ၣ် အဝဲမၤစၢၤကွၢ်ပှၤ မၤန့ၢ်ပတၢ်ဝံခဲလၢာ်လံ, ဆိၣ်ဂ့ၤဆိၣ်ဝါက့ၤပှၤဝံခဲလၢာ်လံ. မ်လီၤလၢပတထံၣ်န့ၣ်မ့ၢ်ဝဲဒၣ်လၢ ပတပျဲပှၤတီလဲတၢ်ဘၣ်. မ့မ့ၢ်တခီန့ၣ် တဘျီတဘျီန့ၣ် ပတၢ်ကမၣ်လၢ်ဒီး ပှၤလီၢ်လံၤဒီးဂုာ်ကျဲးစၢးအိၣ်မူအဂ့ၢ်လီၤ. မ်ပသုတမ့ၢ်ပှၤသ့ၣ်တဖၣ်လၢပျဲနီၢ်လီၢ်လံၤဒီးအိၣ်မူဂုာ်ကျဲးစၢးအဂ့ၤတဂ့ၤ. မ်ပကမ့ၢ်ပှၤသ့ၣ်တဖၣ်လၢပျဲနီၢ်တီဒီးသ့ၣ်ညါလီၤပတၢ်မ့ၢ်တၢ်လၢ ကစၢ်ယ့ၣ်ၡူးခရံာ်ဘှီက့ၤပှၤဒီးတ့က့ၤပှၤလၢအသီလံ. 2 ကရံၣ်သူး အဆၢဒိၣ် 5 အဆၢဖိ 10, ပှၤတဂၤဂၤမ့ၢ်အိၣ်လၢခရံာ်ပူၤဒီးမ့ၢ်ဝဲဒၣ် တၢ်ဘၣ်တ့အသီန့ၣ် အဲၣ်ဒိးတဲဝဲဒၣ်တၢ်ဂ့ၢ်ဝဲအံၤလီၤ. အဃိဒီးတနံၤညါအံၤ ယွၤပှၤဂီၢ်မုၢ်ကိးဂၤဒဲးလၢအစံးဝဲဒၣ် သရၣ်ဧၢ, ပနာ်တၢ်ကစီဒီး ဘၣ်ဆၣ်တုၤခဲအံၤဒီး ဒ့ၣ်ကမၣ်ဒီးတဟါမၢ်, တုၤခဲအံၤဒီး တၢ်ဆူးတၢ်ဆါသ့ၣ်တဖၣ်တဟါမၢ်န့ၣ် က့ၤဆိကမိၣ်လီၤက့ၤသး နနာ်န့ၣ် နအးလီၤနသးဝံၤလံဧါ. နအးလီၤနသးန့ၣ် ကနမ့ၢ်ကစၢ်ယ့ၣ်ၡူးခရံာ်အတၢ်လီၤ. နတမ့ၢ်လၢမတၤမးအတၢ်လီၤ. တုၤဒၣ်လဲာ်ပှၤမၢဃ့နၤအခွဲးအယာ်မး နကဘၣ်တဲအီၤလၢ သံကွၢ်ကစၢ်ယ့ၣ်ၡူးခရံာ်မး. ကစၢ်လီၤ ပဖိသၣ်အခါန့ၣ် ပကလဲၤတၢ်တမံၤမံၤ ပှၤမၢကိးန့ၣ် ဘၣ်တဲသံကွၢ်အမိၢ်ပၢ်မး, အမိၢ်ပၢ်မ့ၢ်အဲၣ်မး ပလဲၤသ့န့ၣ်. တနံၤနာ်က့ ပမ့မ့ၢ်ပှၤလၢအးလီၤသးလၢကစၢ်ယ့ၣ်ၡူးခရံာ်အစုပူၤန့ၣ် ပလဲၤတၢ်တသ့ဘၣ်. ပှၤမၢတဲပှၤမနုၤမနုၤ သံကွၢ်ကစၢ်ယ့ၣ်ၡူးခရံာ်မး, နဃ့ဘါထုကဖၣ်တၢ်ဝံၤလၢ ကစၢ်ခရံာ်မ့ၢ်နကွဲးယၤဧါ, မ့မ့ၢ်ဒ်န့ၣ်ဒ် okay န့ၣ်. တနံၤညါအံၤန့ၣ် ပတၢ်ဖိန့ၣ် ပနာ်ဒ်ပနာ်အပိာ်မးတကးဒံး, ပအဲၣ်ဒိးမၤဒ်တၢ်ဘၣ်ပသး တၢ်ဘၣ်ပသး. အဃိဒီးတနံၤညါအံၤ တၢ်နာ်စံးတၢ်န့ၣ် မ့ၢ်ဝဲဒၣ် တၢ်ဂံၢ်တၢ်ဘါဖးဒိၣ်တခါလၢ ဆှၢပှၤဒ်သိးပကပိာ်ကစၢ်ခရံာ်အခံလီၤ. တမ့ၢ်လၢပမၤန့ၢ်တၢ်နီတမံၤဒံးဘၣ်. ဘၣ်ဆၣ်သနာ်က့ဒီး လၢတၢ်နာ်ဝံၤအလီၢ်ခံ တၢ်မူထွဲဝဲန့ၣ်မး တၢ်မူထီၣ်ဂဲၤထီၣ်ဒီး တၢ်လၢပသးလီသ့ၣ်တဖၣ်ကမၤအသး, မ့ၢ်ဒၣ်တၢ်လၢပသ့ၣ်ညါအီၤလီၢ်လံၤလီၤ. မ့ၢ်ဒၣ်တၢ်လၢပဒုးသ့ၣ်နီၣ်လီၤက့ၤပသးလီၤ. တမ့ၢ်အီၤကစၢ်ယွၤအကလုၢ်ကထါအသီတခါဘၣ်. မ့ၢ်ဒၣ်တၢ်အလီၢ်လံၤဖိလၢပဒုးသ့ၣ်နီၣ်လီၤက့ၤပသးလီၤ. အဃိဒီး ပကဆိကမိၣ်ကွၢ် လၢပှၤအံၣ်စရ့လးဖိသ့ၣ်တဖၣ် ဟးထီၣ်လၢကီၢ်အဲၤကူပတူးအပူၤန့ၣ်, အိၣ်ဒၣ်လၢကီၢ်အဲၤကူပတူးအပူၤဒ်အခါန့ၣ် မ့ၣ်အူအထူၣ်ဒီးတၢ်အၢၣ်အထူၣ်တဆှၢဘၣ်နီၤ. မ့ၣ်အူအထူၣ်ဒီးတၢ်အၢၣ်အထူၣ်န့ၣ် စးထီၣ်ဆှၢအီၤလၢအပိာ်ထီၣ်ဝဲဒၣ် စီၤမိၤၡ့အခံမးလီၤ. ဒ်န့ၣ်အသိးလီၤ. နၤဒီးယၤစ့ၢ်ကီး နစံးလၢနနာ်တၢ်အဃိ ကစၢ်ယ့ၣ်ၡူးခရံာ်ဆှၢနၤအိၣ်ဒီးနၤန့ၣ် နမ့ၢ်တပိာ်အခံ ခီဖျိလၢနညိကွံာ်နသးဒီးဝံထီၣ်တစူညါန့ၣ် အိၣ်ဒၣ်နဆိကမိၣ်လၢအဝဲအိၣ်ဒီးနၤဆှၢနၤဒီး သပှၢ်ကတၢၢ်တဆှၢနၤဘၣ်. နမ့ၢ်သးလီသပှၢ်ကတၢၢ်ဆှၢနၤန့ၣ် နကဘၣ်မ့ၢ်ပှၤလၢညိကွံာ်တၢ်ဘၣ်နသးဒီးယိးထီၣ်တစူညါဒီးပိာ်အခံလီၤန့ၣ် တနံၤညါအံၤ မ့ၢ်ပတၢ်ဒုးသ့ၣ်နီၣ်လီၤက့ၤသးလၢကစၢ်ယွၤအကလုၢ်ကထါလီၤ. ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးယွၤပှၤဂီၢ်မုၢ်ကိးဂၤဒဲး, ဒီးပှၤလၢအဒိကနၣ်မ့ၢ်သ့ဒီးအးလီၤအသးသ့ၣ်တဖၣ်, မ်တၢ်ကီတၢ်ခဲကဟါမၢ်ကွံာ်ခဲလၢာ်ဒီးတၢ်ဆူးတၢ်ဆါကဘျါက့ၤ, မ့ၢ်ကစၢ်စိကမီၤကလီၤဘၣ်လၢအလိၤန့ၣ် ဆၢဂ့ၤဆၢဝါလိာ်သးလၢမုၢ်ဂီၤနၣ်ရံၣ်လီၤ. တၢ်ဘျုးကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ပတံၤသရၣ် Diamond D ဒိၣ်နီၢ်မး လၢတနံၤညါအံၤ ဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီအဃိန့ၣ်လီၤ. ဒီးအခဲအံၤပကလဲၤလၢတၢ်ထုကဖၣ်အဆၢကတီၢ်, ဒီးပသရၣ်ဒိၣ်နီၢ်ကစၢ်ဒၣ်ကဘါထုကဖၣ်တၢ် လီၤဆီဒၣ်တၢ် တနံၤညါအံၤ သးခု, ဒီးစံးဘျုးကစၢ်ယွၤဒိၣ်နီၢ်မး လၢပအိၣ်ဒီး ဒီပုၢ်ဝဲၢ်တံၤသကိး ခိၣ်ပနၢ်သရၣ်သရၣ်မုၣ်ဒီးယွၤအပှၤဂီၢ်မုၢ်သ့ၣ်တဖၣ်အကျါ, ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်, ပတံၤသရၣ်ဒိၣ်စိ လၢထံၣ်ဖျါအီၤလၢ Zoom ပူၤဝဲဒၣ် တနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤအဃိဒီး ဆၢဂ့ၤဆၢဝါဘၣ်ပတံၤသရၣ်လၢ Happy birthday to you န့ၣ်လီၤ. ဒီးဒ်န့ၣ်အသိးလီၤ ပနီၢ်လၢအမ့ၢ်ဝဲဒၣ် Bradley အမိၢ် အဝဲစ့ၢ်ကီး တနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ စ့ၢ်ကီးထီဘိ ဘူၣ်သကိးမၤသကိးတၢ်လီၤ. အဃိဒီးပဆၢဂ့ၤဆၢဝါဘၣ် ပနီၢ် Bradley အမိၢ်လၢ Happy birthday စ့ၢ်ကီးန့ၣ်လီၤ. အဃိဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ နံၣ်သးခုသ့ၣ်တဖၣ် လၢဘူၣ်သကိးမၤသကိးတၢ်လၢဆၢကတီၢ်နၣ်ရံၣ်ခဲအံၤအကျါန့ၣ် အိၣ်အါဂၤဒံး, မ့ၢ်တသ့ၣ်ညါဒီး ပမ့ၢ်တကိးထီၣ်ယဲၢ်ထီၣ်အမံၤဘၣ်ဆၣ်သနာ်က့ဒီး ပဆၢဂ့ၤဆၢဝါဘၣ် လၢမုၢ်နံၤသးခု ဒ်သိးအံၤန့ၣ် သုကဒိးန့ၢ်ဘၣ် သုကချုးန့ၢ်ဘၣ်ဒံး အဝီတဖၣ်အဝီ အဘျီတဖၣ်အဘျီ မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. အဃိဒီးပှၤလၢအချုးန့ၢ် နံၣ်တၢ်စံးဘျုးစံးဖှိၣ်သ့ၣ်တဖၣ် ကိးဂၤဒဲးစ့ၢ်ကီး ပဆၢဂ့ၤဆၢဝါလိာ်သကိးပသးန့ၣ်လီၤ. ဒီးပစံးဘျုးကစၢ်ယွၤဒိၣ်မး ဒီးမဟါတနံၤ နၤခီအဆၢကတီၢ်လၢတၢ် ပာ်လီၤက့ၤ မးနိအဖိမုၣ်ဖိ တၢ်ရဲၣ်တၢ်ကျဲၤတၢ်ခဲလၢာ်ဝံၤဝဲဂ့ၤဘၣ်ဘၣ်, အဃိဒီးပစံးဘျုးကစၢ်ယွၤလီၤ. ဒီးတဟါညါအံၤ ဟါခီ 4 နၣ်ရံၣ်အဆၢကတီၢ် ပအိၣ်ဒီးတၢ်မၤလိကစၢ်အကလုၢ်ကထါန့ၣ်လီၤ. ပကွဲမုာ်ဘၣ် ဒီပုၢ်ဝဲၢ်မိၢ်ပၢ် ယွၤအပှၤဂီၢ်မုၢ်သ့ၣ်တဖၣ် ဒီးတဘျီဃီ ပဒုးသ့ၣ်နီၣ်ထီၣ်က့ၤလိာ်သကိးပသးစ့ၢ်ကီးန့ၣ်လီၤ. ဒီးပကရူၢ်သကိးပ motto လၢအမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14 မ့ၢ်ဝံၤဒီးပကသးဝံၣ်တၢ်ထုကဖၣ်တၢ်သးဝံၣ်ထဲတဆၢ ဝံၤဒီး ဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤလၢပသရၣ်ဒိၣ်စုပူၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤ. တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဘါထုကဖၣ်သကိးလၢတၢ်သးတဖျၢၣ်ဃီတနံၤညါအံၤ ဒ်ကစၢ်ယွၤအကလုၢ်ကထါ သိၣ်လိပှၤအသိးန့ၣ်လီၤ. အဘၣ်ပၢ်ဧၢ, ပစံးဘျုး, စံးဘျုး, စံးဘျုးနၤလီၤ. ပဝဲလၢကစၢ်ယွၤဟ့ၣ်ပှၤတၢ်သးကိးဒံနီၢ်ဂၤဒဲး လၢပကအိၣ်မူလၢကစၢ်ယွၤအလၤကပီၤအဂီၢ်အံၤန့ၣ်, ပအၢၣ်လီၤပတၢ်ဂံၢ်စၢ်ဘါစၢ်ကိးဂၤဒဲး လၢဒ်ကစၢ်ယွၤတၢ်ဘၣ်အသးအသိးန့ၣ်, ပဝဲသ့ၣ်တဖၣ် ပအိၣ်မူတတုၤထီၣ်ထီၣ်ဘးဘၣ်, ပကျဲးစၢးဒၣ်ကယၢၢ်, ကစၢ်သးဘိယွၤဧၢ, တၢ်လၢတၢ်ပှဲၤတမ့ၢ်ဒံးဘၣ်. အဂ့ၢ်ဒ်လဲၣ်, ကစၢ်သးဘိယွၤဧၢ, ပမ့ၢ်ပှၤသ့ၣ်တဖၣ် လၢနာ်ဒံးတၢ်လၢထးခိၣ်, ဒီးနာ်ဒံးတၢ်လၢတၢ်ဆိကမိၣ်, လိၣ်ဒံးဝဲဒၣ်တနံၤအံၤဒ်ကစၢ်ကလုၢ်ကထါသိၣ်လိပှၤအသိး, လိၣ်ဝဲဒၣ်လၢတၢ်မူထွဲတၢ်နာ်အခံန့ၣ်လီၤ. အဃိကစၢ်ဧၢ, ပစံးဘျုးနၤဒိၣ်မး, တၢ်ထုကဖၣ်လၢပဘါထုကဖၣ်အံၤ, လိၣ်ဝဲဒၣ်တၢ်နာ်လၢကစၢ်ယွၤအပူၤမျးကယၤပှဲၤပှဲၤ, လၢကစၢ်ယွၤသးစီဆှံကပၢပှၤ, ဒီးအဒိၣ်ကတၢၢ် မျးကယၤပှဲၤပှဲၤအံၤ, ပဟ့ၣ်လၢကစၢ်ယွၤ တမ့ၢ်ပတၢ်ပာ်ထီၣ်ထီသးတဂ့ၤ, သုတမ့ၢ်ပတၢ်ပာ်တီပာ်လိၤပသးတၢ်ဃ့သကွံာ်ကညးတဂ့ၤ, မ့မ့ၢ်တခီကမ့ၢ်ဝဲဒၣ် တၢ်ဘၣ်ကစၢ်ယွၤအသးနီၢ်နီၢ်အဂီၢ်န့ၣ်, တနံၤညါအံၤ ပအးလီၤတၢ်ခဲလၢာ်လၢကစၢ်ယွၤကမၤတၢ်မျးကယၤပှဲၤပှဲၤလၢပပူၤကိးဂၤဒဲး, ဒီးတနံၤညါအံၤပစံးဘျုးနၤလၢ ကစၢ်အဖိခွါလၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါ နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒ်မ့ၢ်ပှၤလၢအမၤတၢ်သးခုကစီၣ်တဂၤအသိးန့ၣ်, ကစၢ်သးဘိယွၤဧၢ, ဆိၣ်ဂ့ၤဘၣ်အီၤ, ဆိၣ်ဂ့ၤဘၣ်ဟံၣ်ဖိဃီဖိ, ဒီးဖိထၢဖိလၢဘၣ်ထွဲဒီးသးပှၢ်မ့ၢ်ဂ့ၤ, ဖိလံၤသ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, တနံၤညါအံၤပစံးဘျုးနၤဒိၣ်မး, လၢပအိၣ်ဒီးပတံၤသရၣ်ဒိၣ်စိ, ဘူၣ်သကိးဘါသကိးတၢ်ဒီးပှၤလီၤ. ချုးန့ၢ်နံၤအိၣ်ဖျဲၣ်ဆၢက့ၤဒီးပသးခု, လၢကစၢ်ယွၤဟ့ၣ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ်ဒ်အံၤ, လၢမ့ၢ်ပှၤလၢအလၢပှဲၤပှဲၤဒီးကစၢ်ယွၤ, လၢတၢ်ရ့ဒီးယွၤမ့ၢ်ဂ့ၤ, လၢတၢ်ကျဲးစၢး, လၢကစၢ်ယွၤဟ့ၣ်တၢ်တၢ်လၢ်လၢမ့ၢ်တၢ်ကွဲးနံၤကွဲးလဲၤထုးထီၣ်ရၤလီၤ, ကစၢ်ဧၢ, နဆိၣ်ဂ့ၤဘၣ်သရၣ်, နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ ဆိၣ်ဂ့ၤဒီးသရၣ်မုၣ်, ဒီးဖိမုၣ်ဖိခွါ ဒီးတၢ်ဖံးတၢ်မၤလၢကစၢ်ဟ့ၣ်သးအီၤခဲလၢာ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်သရၣ်မုၣ် လၢအခီၣ်လ့ၢ်ခီၣ်ဆါအံၤ ကစၢ်ကမၤဘျါက့ၤအီၤခီဖျိခရံာ်အမံၤန့ၣ်တက့ၢ်. ပအိၣ်စ့ၢ်ကီးဒီးမၤတၢ်မူလၢအချုးန့ၢ်နံၤအိၣ်ဖျဲၣ်ဆၢက့ၤတနံၤညါအံၤလီၤ. ကစၢ်သးဘိယွၤဧၢ, နဆိၣ်ဂ့ၤအီၤအဝဲဟံၣ်ဖိဃီဖိ, ဒီးလီၤဆီဒၣ်တၢ်န့ၢ်သါတ့ၢ်လံအဖိမုၣ်ဖိလၢအမ့ၢ်ဝဲဒၣ်ဆၢန့ၢ်သါမူ, အိၣ်ဒီးအသွံၣ်ဝါအါလီၤ. ဘါထုကဖၣ်လီၤ ဒီဖိမိၢ်ခံဂၤ, မ့ၢ်ပှၤလၢအလဲၤသကိးတၢ်ဒ်သိးသိး မ့ၢ်ပှၤသ့ၣ်တဖၣ်လၢ ပထံၣ်ဘၣ် မ့ၢ်မိၢ်ဒီးဖိသ့ၣ်တဖၣ်လၢအတၢ်ဘၣ်ထွဲဂ့ၤလိာ်သးဒိၣ်မးအဃိ နကဆိၣ်ဂ့ၤဘၣ်မၤတၢ်မူ လၢချုးန့ၢ်နံၤအိၣ်ဖျဲၣ်ဆၢက့ၤတနံၤညါအံၤစ့ၢ်ကီးန့ၣ်တက့ၢ်. ဒီးစံးဘျုးနၤဒိၣ်မးလၢ တၢ်ပာ်လီၤက့ၤ မၤနိဖိခွါဖိ လၢဆံးစၢ်ဝဲလၢအသံ, ယကစၢ်သးပာ်လီၤက့ၤဒဲအခိၣ်ဝံၤအဂ့ၤဘၣ်အဃိ စံးဘျုးကစၢ်ဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး အဒိၣ်ကတၢၢ်လၢပဝဲသ့ၣ်တဖၣ် ပအိၣ်ဘၣ်လၢ တၢ်ဘူၣ်ထီၣ်ဘါထီၣ်ယွၤအဂၢၢ်ပူၤ, လၢကစၢ်သးကံၢ်ပူၤ, ဒီးလၢတၢ်လီၢ်အါပူၤအါဒီးပပာ်ဖှိၣ်ထီၣ်ပသးသ့ နၢ်ဟူကစၢ်တၢ်ရှဲရှဲလဲလဲ လၢတနံၤအံၤနကတိၤတၢ်ဒီးပှၤအဃိန့ၣ်, ကစၢ်ဧၢ, တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်တဂၤဒီးတဂၤ, တၢ်လၢအစၢဃာ်ဝဲဒၣ်ပဒီပုၢ်ဝဲၢ်တၢ်ကမၣ်, တၢ်လၢအစၢဃာ်ဒၣ်ဒူၣ်ဖိထၢဖိတၢ်ကမၣ်သ့ၣ်တဖၣ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲ, ဒ်န့ၣ်အသိးတၢ်သးက့ၣ်သ့ၣ်တဖၣ်လၢတြီယွၤအတၢ်ဆိၣ်ဂ့ၤ, ဒ်န့ၣ်အသိးတၢ်သးဒ့ဒီလၢကစၢ်ယွၤ တသးလီဘၣ်, ဒ်န့ၣ်အသိး သးအၢလၢတဆၢမၤဘၣ်န့ၣ် မၤဘၣ်ကစၢ်ယွၤထီဘိအံၤန့ၣ်, တၢ်သ့ၣ်တဖၣ်အံၤ တြူာ်ကွံာ်န့ၢ်ပှၤခဲလၢာ်ဒီး တၢ်အလုၢ် တၢ်အးလီၤပသးလၢကစၢ်အစုပူၤ ကမ့ၢ်လၢတၢ်သးကဆှီနီၢ်နီၢ်, ဒီးကမ့ၢ်တၢ်လုၢ်လၢမူစီဆှံအဂီၢ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤလၢပအိၣ်ဒီးခိၣ်နၢ်မိၢ်ပၢ်သရၣ်သမါလုၢ်ပှ့ၤဒိၣ်သ့ၣ်တဖၣ်လၢကဲထီၣ်ဒိၣ်ထီၣ်ထီမး, တမ့ၢ်လၢသးစၢ်ကတီၢ်ဘၣ်, လၢသးပှၢ်ထံဒၣ်လဲာ်အိၣ်မူသံကစဲး, ဒီးကဲထီၣ်တၢ်ဂံၢ်တၢ်ဘါဒိၣ်မးလၢတနံၤအံၤ အဝဲသ့ၣ်တဖၣ်ဟ့ၣ်တၢ်ဆၢကတီၢ်လၢအဂီၢ်ဂီၢ်, ဒီးဃုယွၤဒီးပာ်လီၤကစၢ်ယွၤလၢတၢ်အိၣ်မူပူၤအသိးန့ၣ်, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်ဒီးသုးက့သးပှၢ်သ့ၣ်တဖၣ်လၢကစၢ်ကလုၢ်ကထါစံးပှၤလီၤ. အိၣ်ဒီးတၢ်ယူးယီၣ်ပာ်ကဲ လၢသုးက့သးပှၢ်ဒီးမၤလၤကပီၤအသိးန့ၣ်, ပဆၢဂ့ၤဘၣ် အမိၢ်လၢဒ့န့ၢ်ပှၤတၢ်နကဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်စ့ၢ်ကီးဒ်အပၢ်လၢဘၣ်ထွဲဒီးအီၤနကဆိၣ်ဂ့ၤအီၤ, ဒ်န့ၣ်အသိးအါထံၣ်တဘိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဘၣ်ဘျုးဘၣ်ဆိၣ်လၢနၤဃုာ်ဒီးဟံၣ်ဖိဃီဖိဒ် မုၢ်တနံၤတၢ်တိာ်လၢထီၣ်ပှဲၤထီၣ်မ့ၢ်နီၢ်ယိဘိတခါဃီခဲလၢာ်ခဲဆ့ ကစၢ်သးဘိဆိၣ်ဂ့ၤဘၣ်စ့ၢ်ကီးဒ် ဖု Reverend စီၤဘီပထံၣ်ဘၣ်လီၤ. ဘူၣ်သကိးဘါသကိးတၢ်ဒီးပှၤဆၢဂ့ၤအီၤ လၢကစၢ်ယွၤကဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါကထံၣ်ဘၣ်ဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖံဖံထူဂ့ၤ ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဟ့ၣ်အီၤတၢ်စိတၢ်ကမီၤဒီးတကးဒံးဘၣ် လဲၤတၢ်ဒီးအီၤ ပၢဆှၢအီၤလၢသးပှၢ်ဆၢကတီၢ်န့ၣ်တက့ၢ်. ပအိၣ်ဒီးဖုဟ့ၣ်စံ, ဖံဟ့ၣ်စံဒီးဖုပီသ့ၣ်တဖၣ်လၢ နကဆိၣ်ဂ့ၤအဝဲသ့ၣ် ဘၣ်ဘျုးဘၣ်ဆိၣ်လၢနၤ ပှဲၤဂံၢ်ပှဲၤဘါဒ်မ့ၢ်ပှၤသ့ၣ်တဖၣ်လၢကိးမုၢ်ဂီၤဒဲး အိၣ်ဒီးတၢ်ရ့လိာ်သးဒီးကစၢ်ယွၤဒီးဆီလီၤသးလၢကစၢ်ယွၤအပူၤ ပထံၣ်ဘၣ်အဝဲသ့ၣ်ခံဂၤ အိၣ်လၢ တၢ်ဆူးတၢ်ဆါတဆံးတက့ၢ် လီၤဆီဒၣ်တၢ်အဖုအဝဲဒၣ်အိၣ်ဒီးဂၤတၢ်ဆူးတၢ်ဆါတဆံးတက့ၢ် ကစၢ်ကမၤဘျါက့ၤ ဒီးကစၢ်ကဟ့ၣ်အီၤတၢ်ဂံၢ်တၢ်ဘါလဲၤဘၣ်သကိးတၢ်ထွဲဘၣ်ထွဲဘၣ်လၢတၢ်အိၣ်မူဆူညါ ဆိၣ်ဂ့ၤဘၣ်စ့ၢ်ကီးဒ် ဖံမူလၢၢ်ထူမိၢ်ဒီးဒူၣ်ဖိထၢဖိဆၢဂ့ၤဘၣ်အီၤလီၤ. နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဘၣ်ဒူၣ်ဖိထၢဖိလၢဘၣ်ထွဲဒီးခဲလၢာ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဘၣ်ဒီးဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ် လၢတလါညါအံၤတီၢ်ပူၤအဝဲသ့ၣ်အိၣ်ဒီး family gathering တၢ်ဘၣ်လီၢ်ဘၣ်စးခဲလၢာ် ကမၤသးလဲၤထီၣ်က့ၤလီၤ. ထံၣ်လိာ်သးပှဲၤဒီးသးခဲက့ၤတုၤဂ့ၤဂ့ၤဘၣ်ဘၣ် ဆိၣ်ဂ့ၤဘၣ်ဖိမုၣ်ဖိခွါလၢဘၣ်ထွဲဒီးခဲလၢာ်ခဲဆ့ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးဖံလီၢ်အဲၣ်ထူဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤဘၣ်ဖံလီၢ်အဲၣ်ထူ မ့ၢ်မိၢ်လၢဆီလီၤသးထီဘိလၢကစၢ်အမဲာ်ညါလီၤ. ဆိၣ်ဂ့ၤဘၣ်အဖု နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်ဖိသဒါဖိကိၣ်ဆူၣ်ချ့ ဂ့ၤဂ့ၤဘၣ်ဘၣ် ပှဲၤပှဲၤဘါအီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဖံဖံဒီကၠံလီၤ. ပဆၢဂ့ၤဘၣ်ကစၢ်ယွၤဒိၣ်မးလၢပရီကိးနၤလုၢ်ဒိၣ်ပှ့ၤဒိၣ်ဒ်အဖံ, မ့ၢ်ပှၤလၢအိၣ်လၢကစၢ်အမဲာ်ညါထီဘိတဘိယူၢ်ဃီ မ့မ့ၢ်ပှၤ 70 ဘျဲၣ် ပတတဲဘၣ်ပှၤ 90 ဘျဲၣ်လီၤ. ဘါသကိးတၢ်ဒီးပှၤဒီတကတီၢ် တကတီၢ်တုၤလၢအဝံၤလီၤ. ဒီးနကဆိၣ်ဂ့ၤပူလၢအံးထွဲကွၢ်ထွဲတကး ဆိၣ်ဂ့ၤဘၣ်စ့ၢ်ကီးတံၤဒီဒီးဒူၣ်ဖိထၢဘၣ်ဆိၣ်လၢနၤ ဒီးတကးဒံးဘၣ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤဧၢ, အိၣ်လၢကစၢ်အခီၣ်ထံးမဲာ်ညါ နကဆိၣ်ဂ့ၤအီၤလီၤဆီဒၣ်တၢ် ဘါထုကဖၣ်လၢဖံလၢာ်သီဂီၢ်ပျိၢ်ဆါတဂၤအံၤ ကစၢ်ကမၤဘျါက့ၤ ညါစးတဖီမိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒ်န့ၣ်အသိးဒီပုၢ်ဝဲၢ်အဲၣ်တၢ်မုာ်အမိၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်ဒီး ကစၢ်သးဘိဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ မ့ၢ်အိၣ်လၢသးပှၢ်ဆၢကတီၢ်ဘၣ်ဆၣ် မ့ၢ်ပှၤသ့ၣ်တဖၣ်လၢအသံကစဲးလၢတၢ်ရ့ဒီးယွၤအဃိန့ၣ် ဆိၣ်ဂ့ၤဘၣ်ပဒီပုၢ်ဝဲၢ်လၢအိၣ်လၢ Facebook live stream သ့ၣ်တဖၣ် ဖံဖံဖရံ ဘါထုကဖၣ်လၢအဂီၢ်လီၤ. ကအိၣ်ဆူၣ်ချ့ ဘၣ်ဘျုးဘၣ်ဆိၣ်လၢနၤလၢ ဘီမုၢ်ဒီးသးခုကစီၣ်ဒ်ဟ့ၣ်လီၤတ့ၢ်လံသးသိးကဘၣ်ဆိၣ်ဂ့ၤလၢနၤ ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ထီၣ်တၢ်သးကညီၤလၢပကစၢ်သးဘိအိၣ်ဒီး ဃ့သကွံာ်ညါထီၣ်တၢ်လၢကစၢ်သးဘိယွၤ လၢကစၢ်သးဘိယွၤဧၢ တၢ်တလၢတပှဲၤလၢအိၣ်ဒီးပှၤသ့ၣ်တဖၣ်အံၤခဲလၢာ်န့ၣ် သိၣ်လိပှၤခီဖျိနသးစီဆှံဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဖုဖိကစၢၢ်ပၢ်လၢသးပှၢ်ဆၢကတီၢ်ဟ့ၣ်အီၤတၢ်ဂံၢ်တၢ်ဘါအိၣ်ဒီးဆံးကဲးတၢ်ဆူးတၢ်ဆါ ကစၢ်မၤဘျါက့ၤဆိၣ်ဂ့ၤဘၣ်ဖံဆါ မၤလိတၢ်လၢအအိၣ်အါမးလီၤ. စး 93 နံၣ်န့ၣ် ပှၤလဲၤတၢ်စ့တၢ်အတၢ် ပှၤဖီတၢ်အတၢ်န့ၣ် မ့ၢ်ဒၣ်ဖံဆါတဂၤလီၤ. ဒီးပထံၣ်ဘၣ်ဟံၣ်ဖိဃီဖိတၢ်ကီတၢ်ခဲဒ်အိၣ်အါမးလီၤ. ဘၣ်ဆၣ်အဝဲတပာ်တၢ်မနုၤမးလၢအလိၣ်ဘၣ် ပာ်တၢ်လၢကစၢ်အလိၣ်အဃိန့ၣ် သးခုတၢ်ထီဘိဒီးအိၣ်ဆူၣ်အိၣ်ချ့အဃိ ကမ့ၢ်ဒၣ်တၢ်ခူသူၣ်လၢအဝဲဒၣ်အိၣ်ဆူၣ်အိၣ်ချ့ဒီးအိၣ်မူဘၣ် အိၣ်ကၢအိၣ်ခိးလၢကစၢ်ယွၤတၢ်ဆိၣ်ဂ့ၤအဃိန့ၣ်လီၤ. ကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဖုပိာ်မုၣ်လၢအိၣ်ဒီးမဲာ်ချံတထံၣ်တၢ်, ဘါထုကဖၣ်ဖံမ့ၢ်ရံၤလၢကစၢ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ အါန့ၢ်မုၢ်မုၢ် အါန့ၢ်မ့ၢ်ရံၤ နကဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါ ဒ်သိးမဲာ်ညါသရၣ်မုၣ်အ့ဆၢၣ် ဘါသကိးတၢ်ဒီးပှၤကိးမုၢ်နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ်ပတံၤ ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤ မဲာ်ညါဟူမုၢ်မုၢ်ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်သးဘါထုကဖၣ်စ့ၢ်ကီးလၢဖုတယီဘီဂီၢ်လီၤ. ဘါထုကဖၣ်ကစၢ်နမၤသ့လီၤဒီးအဒိၣ်ကတၢၢ်ကလံၤ တၢ်မၤတံာ်တာ်ကထိတၢ်တသ့တခါအံၤ လၢပှၤနစၢ်ဖိယ့ၣ်ၡူးခရံာ်မ့ၢ်ဟးထီၣ်က့ၤလီၤက့ၤကန့ၢ်လၢခရံာ်အမံၤ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပညါအဲၣ်ထံကီၢ်မိၢ်ပထံၣ်ဘၣ်ကိးမုၢ်ဂီၤလၢတၢ်ဘူၣ်တၢ်ဘါလီၤလီၤ. အိၣ်ဒီးသွံၣ်ထီၣ်တၢ်ဆူးတၢ်ဆါဒၣ်က့ၤ မ့ၢ်ပှၤတဂၤလၢထီဘိဆီလီၤသးလၢကစၢ်ယွၤအပူၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ တီကလုၢ်ထူဖံ နကဆိၣ်ဂ့ၤစုခုခီၣ်ခု ဒ်သိးတံၤလုၢ်မီၢ်လၢခီၣ်လုၢ်ကဆါ ကစၢ်ကမၤဘျါက့ၤအီၤ ဆိၣ်ဂ့ၤဘၣ်ဖိတ့တအိၣ်ဖုဖံလၢအနၢ်ကလံၤထီၣ် ဒ်န့ၣ်အသိးမၤပိလ့အပၢ်စ့ၢ်ကီး နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် မၤထုကဖီဒိၣ်အပၢ်လၢအနၢ်ကလံၤထီၣ်အံၤ ကစၢ်ဧၢ ပသးပှၢ်အဃိတၢ်ဂံၢ်တၢ်ဘါစ့ၢ်ကီးအနၢ်ကလံၤထီၣ်လီၤ. ဘၣ်ဆၣ်ကနၢ်ဟူတၢ်ဂ့ၤဘၣ်မၤစၢၤဘၣ်န့ၣ်တက့ၢ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်ဧၢ ပအိၣ်စ့ၢ်ကီးဒီး ညါစၢဖီမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဃုာ်ဒီး ကစၢ်သးဝဲၢ်ထံခ့ၣ်ကၠံပၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးကၠံကၠံမိၢ်ပၢ်လၢသးပှၢ်ဆၢကတီၢ် ဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးစီၤအဲၣ်ခုၣ်ဖံ အမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဒ်န့ၣ်အသိး ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ် သရၣ်မုၣ်ထံမူအမိၢ်သးပှၢ် နကဆိၣ်ဂ့ၤအီၤ ဆိၣ်ဂ့ၤဖံဖဲထူ ဖံပျဲစ့မိၢ် နကဆိၣ်ဂ့ၤအီၤ ဆိၣ်ဂ့ၤဖံစီၤရံၤလၢပသိၣ်ပူၤထံအိၣ် ဘါထုကဖၣ်ကစၢ်ကဟ့ၣ်ဂ့ၤအီၤ မၤလၢက့ၤအီၤ ဒီးကအိၣ်ဆူၣ်ချ့ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ နကဆိၣ်ဂ့ၤဖုစီၤရံၤလၢအိၣ်လၢပကၠိကရၢၢ်လီၤ. အဝဲ 90 ဘျဲၣ်လံ ကစၢ်ခီဖျိလၢခီၣ်ကၢ်န့ၣ် ကစၢ်ကဆဲးက့ၤသးတမ့ၢ်တၢ်လၢအညီဘၣ်သးပှၢ်လံ ဘၣ်ဆၣ်ဘါထုကဖၣ်ဘိၣ်ဘံအီၤလၢပှၤကစၢ်ဖိယ့ၣ်ၡူးခရံာ်မံၤန့ၣ်လီၤ. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးတၢ်သးကညီၤဆူနၤဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ်လၢကစၢ်အခီၣ်ထံးမဲာ်ညါ ပဆၢဂ့ၤဆၢဝါဘၣ်ဖံဖရ့မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဖုသးရ့ၣ်ဘီပၢ် နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်ပတံၤလံၤဖိဒီးအမိၢ်သးပှၢ်မ့ၢ်ဂ့ၤ ဖံအဲမလံၤဖံ နကဆိၣ်ဂ့ၤ ဆိၣ်ဂ့ၤပတံၤစၣ်ဒံၣ်လၢကလံၤမၤတံာ်တာ်ယံၤ နကဆိၣ်ဂ့ၤအါန့ၢ်အါရှါ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤမၤထံဖီလၢတြီဃာ်အသးလၢစဲး နကဆိၣ်ဂ့ၤအီၤ ဒ်န့ၣ်အသိး ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢတနံၤအံၤ ကစၢ်အဖိမုၣ်ဖိခွါသ့ၣ်တဖၣ်လၢအိၣ်လၢ ကစၢ်မဲာ်ညါကိးဒံနီၢ်ဒဲး ပဆၢဂ့ၤဆၢဝါလၢခိၣ်ဆူၣ်ချ့ ပှဲၤပှဲၤဘၣ်ဘၣ်ဘျုးဘၣ်ဆိၣ်လၢနၤလၢသးပှၢ်ဆၢထီၣ်ဒၣ်လဲာ်ကဲထီၣ်ဒံးနီၢ် ဖျါသံကစဲးဒံးဝဲဒၣ်လၢတၢ်ရ့ဒီးကစၢ်ယွၤအဃိ ပသးခုဒိၣ်မးန့ၣ်လီၤ. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပအိၣ်စ့ၢ်ကီးဒီး ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်တံၤသကိးဖးလ့မံၤဝၣ် ပိာ်မုၣ်တံၤသကိးဖးတုၤလုၢ်ဘါထုကဖၣ်လၢအဂီၢ်လီၤ. အိၣ်လၢလီၢ်မူခိၣ်တၢ်ဆူးတၢ်ဆါနးမးလီၤ. နကဆိၣ်ဂ့ၤအီၤ ဒ်န့ၣ်အသိး ယွၤပကစၢ်ဧၢ ဆိၣ်ဂ့ၤဘၣ်တံၤ ဆိၣ်မၤစၢၤဘၣ်စ့ၢ်ကီး ဖံဖီဂ့ၤဘါထုကဖၣ်လၢအဂီၢ်လီၤ. ခီဆံဘျဲၣ်ဘၣ်ကလံၤမၤတံာ်တာ်လီၤ. ညါတစဲးထူမိၢ် နကဆိၣ်ဂ့ၤအီၤတကးဒံးဘၣ် ညါလူၤဘါသကိးတၢ်ဒီးပှၤ ဆိၣ်ဂ့ၤအမိၢ်သးပှၢ် ဖံဖီဒိၣ်နကဲအီၤတၢ်အံၣ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ ဃ့သကွံာ်ညါထီၣ်တၢ်ဒီးကွၢ်လီၤတၢ်သးကညီၤဆူနၤ ဒီးအးလီၤတၢ်ခဲလၢာ်လီၤဆီဒၣ်တၢ်လၢ မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်အံၤ ခဲလၢာ်ဒ်ကစၢ် ပမ့ၢ်တသ့ၣ်ညါဘၣ်ဆၣ် ကစၢ်နကဆိၣ်ဂ့ၤဘၣ်အဝဲသ့ၣ် ကထံၣ်ဘၣ်ဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ ဘၣ်ဘျုးဘၣ်ဆိၣ်လၢနၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ စံးဘျုးနၤလၢပအိၣ်ဒီးကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်လၢပာ်ဖှိၣ်ထီၣ်သးလၢ 200 300 အံၤလၢကစၢ်မဲာ်ညါ ဒ်ကစၢ်လၢတၢ်ဆၢ 200 300 မ့ၢ်ပာ်ဖှိၣ်သးဒၣ်လဲာ် ကစၢ်ကအိၣ်လၢအသိးန့ၣ် တနံၤအံၤ တၢ်ပာ်ဖှိၣ်သးသုတမ့ၢ်ထဲတၢ်ဖျါလၢခိ ဒီးကစၢ်သးဘိဆိၣ်ဂ့ၤမၤစၢၤဘၣ် ကစၢ်ဖိမုၣ်ဖိခွါတနီၤမ့ၢ်ကသံၣ်သရၣ်သရၣ်မုၣ်သ့ၣ်တဖၣ် ဆိၣ်ဂ့ၤအဝဲသ့ၣ်ကိးဂၤဒဲး ကဘၣ်ဆိၣ်ဂ့ၤလၢနၤယွၤတၢ်ထံၣ်တၢ်သ့ၣ်ညါ ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီး KBC တၢ်ဆါဟံၣ်ခိၣ်နၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ကိးဂၤဒဲး နကဆိၣ်ဂ့ၤအီၤ နကဲတၢ်အံၣ်တၢ်ဘါ ဒ်သိးပအိၣ်စ့ၢ်ကီးဒီး ကရံၣ်ဒိၣ်ဖဲတၢ်ဆါဟံၣ် ကစၢ်သးဘိယွၤဘါထုကဖၣ်လၢခိၣ်နၢ်သရၣ်သမုၣ်သ့ၣ်တဖၣ်လၢအံးလီၤသးကိးဂၤဒဲး ကမ့ၢ်ပှၤသ့ၣ်တဖၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ နကအံးထွဲကွၢ်ထွဲပၢဆှၢဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်ထီၣ်တၢ်သးကညီၤဆူ ကစၢ်သးဘိယွၤအိၣ်ဒီးပှဲၤတနီၤမ့ၢ်ပှၤသ့ၣ်တဖၣ်လၢမၤလၢ NGO တနီၤ company တၢ်ဖံးတၢ်မၤ တနီၤမၤလၢတၢ်ကရၢကရိသ့ၣ်တဖၣ် ဒီးတနီၤမၤကူၣ်ဘၣ်စံးဘၣ် တနီၤခူၣ်ထူခူၣ်လၢာ် တနီၤကစၢ်သးဘိယွၤဧၢ နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲးလၢလီၢ်ကျဲသနာ်က့ မ့ၢ်ပှၤလၢအဘၣ်ဘျုးဘၣ်ဆိၣ်ဂ့ၤဆိၣ်ဝါလၢနၤဒီးဒ်လၢထီၣ်ပှဲၤဒီးကစၢ်ယွၤတၢ်တိာ်တၢ်မၤလိာ်သ့ၣ်တဖၣ် လၢကစၢ်ဖိမုၣ်ဖိခွါသ့ၣ်တဖၣ်အံၤ နကဟ့ၣ်အီၤတၢ်အံၣ်တၢ်ဘါဒ်ကစၢ်သးဘိယွၤသူတ့ၢ်လံအီၤဒိၣ်မုၢ်သိး ကဘၣ်ဆိၣ်လၢနၤ ဆိၣ်ဂ့ၤမၤစၢၤ ဒီးပှၤတနီၤကစၢ်သးဘိမ့ၢ်ပှၤသ့ၣ်တဖၣ်လၢမၤတၢ်လၢသ့ၣ်ပှၢ်ကဆီတၢ်ဖံးတၢ်မၤ တနီၤပထူစံးမၤဝဲ တနီၤမၤတၢ်လၢဆီၣ်ကရၢတၢ်ဖံးတၢ်မၤ ဆိၣ်ဂ့ၤသ့ၣ်တဖၣ်ကိးဂၤဒဲး ကဘၣ်ဘျုးဘၣ်ဆိၣ်လၢအိၣ်ဒီးလဲၤတၢ်ဒီး ခ့ဝံၤက့ၤအဘၢပၢဆှၢအီၤလၢလီၢ်ကျဲသနာ်က့ကိးဂၤဒဲးစုာ်စုာ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤအံၤပကွၢ်တၢ်သးကညီၤဆူနၤဒီးဘါထုကဖၣ်စံးဘျုးယွၤလၢတၢ်ခဲလၢာ်လၢကစၢ်ယွၤမၤတၢ်အဒိၣ်ကတၢၢ် ကစၢ်သးဘိယွၤဧၢ န့ၣ်ဒံးပှၤအခွဲးလၢပဝဲသ့ၣ်တဖၣ် ပကအိၣ်မူဘၣ်လၢကစၢ်ယွၤပှၤတၢ်သါလီၤ ပတပှ့ၤဘၣ်တၢ်သါ မ့ၢ်ပှ့ၤဒီးပှ့ၤတန့ၢ်ဘၣ်. ဘၣ်ဆၣ်ကစၢ်န့ၣ်ဟ့ၣ်ပှၤခီလီလၢပကအိၣ်မူလၢကစၢ်ယွၤအဂီၢ်န့ၣ် ကစၢ်ဧၢ တနံၤညါအံၤ ဒုးမူပှၤဒီးပကစၢ်မ့ၢ်ထံၣ်ပတၢ်နာ်လၢတတုၤထီၣ်ဘၣ်ကစၢ်ယွၤတၢ်ဘၣ်သးဒီး မၤကဆှီက့ၤပှၤဒီးဒုးလၢဒုးပှဲၤပှၤလၢကစၢ်ယွၤအပူၤအီၤ မၤစၢၤဘၣ်န့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢ ဘၣ်သုးလီၢ်သုးကျဲတစိၢ်တလီၢ်ဖိ ပာ်ပာ်တယံာ်ဃီ သုးဒူသဝီသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤလၢသရိာ်စိမိၤပူၤကိးဂၤဒဲး နကဆိၣ်ဂ့ၤအီၤ အဝဲသ့ၣ်ကစၢ်တဘျီဘျီကအိၣ်ဒီးတၢ်သးလီၤဘှါကသ့ၣ်နီၣ် ဒူသဝီကသ့ၣ်နီၣ် တၢ်ဖံးတၢ်မၤသ့ၣ်နီၣ် ခရံာ်တၢ်အိၣ်ဖှိၣ်လီၤ. ဘၣ်ဆၣ်တၢ်အိၣ်သးက့ၤဒံးက့ၤတသ့ဒံးဘၣ်အဃိ ဘါထုကဖၣ်ကစၢ် နကဟ့ၣ်အီၤတၢ်ဂံၢ်တၢ်ဘါ တၢ်စိတၢ်ကမီၤ ဒ်လၢတၢ်တူၢ်သုးတၢ်သုးဒီးဒိၣ်ဒီးကစၢ်ဧၢ တၢ်မၤသကိးတၢ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ လၢကစၢ်ယွၤကတဲာ်ကတီၤပနာ်မ့ၢ်တပၢၢ်ဘၣ်ဆၣ် ပစံးဘျုးကစၢ်ယွၤလၢတၢ်ကိးမံၤဒဲး ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တနံၤအံၤကစၢ်ဖိမုၣ်ဖိခွါတဂၤဘၣ်တဂၤလၢတၢ်အိၣ်လၢကစၢ်မဲာ်ညါအံၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤလီၤဆီဆီ ကစၢ်သးဘိယွၤဧၢ ပအိၣ်စ့ၢ်ကီး ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢကစၢ်သးဘိယွၤဧၢ လိၣ်ဝဲဒၣ်ကစၢ်ယွၤတၢ်မၤဘျါက့ၤသ့ၣ်တဖၣ်အံၤ ကိးဂၤဒဲး တနံၤအံၤပဘါထုကဖၣ်လီၤ. တမ့ၢ်လၢပဃိဘၣ်ကလုၢ်ကထါလၢစံးပှၤ နမ့ၢ်ကစၢ်တဂၤလၢအၢၣ်လီၤတၢ်ဒီးပှၤ ယကဒုးအိၣ်ဆူၣ်မၤကဲသုဒီးမၤဘျါက့ၤသုပူၤလီၢ်ပူၤကျဲအဃိန့ၣ် ကစၢ်ဧၢ ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ဆူးဘၣ်ဆါဝဲဒၣ်န့ၣ်လီၤ. လီၤဆီဒၣ်တၢ် ကစၢ်သးဘိဘါထုကဖၣ်ဆိ လၢမၤအဲၣ်စ့အဂီၢ်လီၤ. ကစၢ်သးဘိလဲၤဒီး ပျၢ်အသးတကးဒံးဘၣ် ပှံာ်အစ့တခါအံၤ ထံၣ်ထီၣ်ဂ့ၤဂ့ၤဘၣ်ဘၣ်လံ. ဘၣ်ဆၣ်ဆှၢလၢပှဲၤတကွံာ် ကစၢ်သးဘိယွၤတၢ်ဆၢတခါအံၤ ကမ့ၢ်တၢ်ဟဲခီဖျိသးလၢအဂ့ၤကတၢၢ် ဘါထုကဖၣ်န့ၣ်လီၤ. ဒ်န့ၣ်အသိး ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢဘူၣ်သကိးဘါသကိးတၢ်ဒီးပှၤ ပနီၢ်မၤအဲၣ် မၤကတနံၤကွဲးသးလီၤ. အဝဲစ့ၢ်ကီးခ့ဘၣ်သ့ကလံၤ ဘါထုကဖၣ်လၢအဝဲဒၣ်အဂီၢ် ဆိပဒီပုၢ်ဝဲၢ်ကလုၢ်စိ ဘါထုကဖၣ်ဆၢအီၤလီၤ. ဟးထီၣ်က့ၤလီၤက့ၤကသ့ ပထံၣ်ဘၣ်မးအနီၢ်ဖိဘါသကိးတၢ်ဒီးပှၤ နကဆိၣ်ဂ့ၤဟံၣ်ဖိဃီဖိ န့ၣ်သိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လီၤဆီဒၣ်တၢ်ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢတနံၤအံၤဘၣ်ဆူးဘၣ်ဆါဝဲဒၣ်သ့ၣ်တဖၣ်အံၤ ပကွၢ်ဒီးသးကညီၤဆူနၤလီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးလီၤဆီဒၣ်တၢ်, ပအိၣ်ဒီးတၢ်ဆၢကတီၢ်ခဲအံၤ ကစၢ်သးဘိယွၤဧၢ, ပှၤလၢအိၣ်လၢကစၢ်အမဲာ်ညါသ့ၣ်တဖၣ်လၢ ပဝဲမ့ၢ်သ့ၣ်တဖၣ်အံၤ ပကမ့ၢ်ဖိသ့ၣ်တဖၣ်လၢပာ်ထီၣ်ပစု ပာ်ဖှိၣ်ထီၣ်ပသးလၢကစၢ်အမဲာ်ညါ ပာ်ဖှိၣ်ထီၣ်စုဒီးဘါထုကဖၣ်လၢကစၢ်အဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အဂီၢ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤဒီပုၢ်ဝဲၢ်မ့ၢ်ထူလၢဘၣ်ကွၢ်ဆၢၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤ ဒ်သိးဒီပုၢ်ဝဲၢ်နီၢ်ဖီ လၢဘၣ်ကွၢ်သးတၢ်ပျံၤတၢ်ဖုး ကစၢ်ကမၤဘျါက့ၤအီၤ ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်ကွၢ်ဒီးတၢ်သးကညီၤဆူနၤလီၤဆီဒၣ်တၢ် ကစၢ်သးခဲအံၤဆၢကတီၢ် ဖိဆံးသ့ၣ်တဖၣ်အိၣ်ဒီးသွံၣ်လိာ်တိာ်ကွံတၢ်ဆူးတၢ်ဆါ မၤတံာ်တာ်လၢဖိခွါဒါလီၤတံၢ် လၢအဝဲဒၣ်အိၣ်ဖျဲၣ်န့ၣ် က့ၢ်အဂီၤတဆူၣ်ဘၣ် ဒီးတုၤခဲအံၤတဟါတသ့အဘါထုကဖၣ်လၢအဝဲဒၣ်ဟီၣ်ခိၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤ ကစၢ်ဧၢ, နကဟ့ၣ်အီၤတၢ်ဂံၢ်တၢ်ဘါဒီးဆိကမိၣ်ဝဲခီဖျိသးနၤဒီးဆိၣ်ဂ့ၤဘၣ်မိၢ်လၢအံးထွဲကွၢ်ထွဲအဘူးကတၢၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးဖိမုၣ်ဆီဒံၣ်ဖိဒ်ကစၢ်နၢ်ဟူလၢအိၣ်ဆူၣ်ထီၣ်ဖးဒိၣ်လံအဃိတၢ်ဘျုးလီၤ. ဆိၣ်ဂ့ၤဘၣ်ဂၢၢ်ကျၢၤမူစ့ၢ်ကီး ကအိၣ်ဆူၣ်ချ့အဂ့ၤဘၣ်ဘၣ် ဒ်သိးကစၢ်သးဘိဒီပုၢ်ဝဲၢ် Isaiah ထူအဂီၢ် နကဆိၣ်ဂ့ၤအီၤ စံးလီၤဘၣ်က့ၤတၢ်ဆါအံၤဂ့ၤဘၣ်ဘၣ် ဒ်န့ၣ်အသိးကစၢ်သးဘိနဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ဖိအဲၣ်တမှံၤဖီစ့ၢ်ကီး ကစံးလီၤက့ၤတၢ်ဆါအံၤဂ့ၤဘၣ်ဒီးကဘျါက့ၤဘၣ်လၢပှၤနစၢ်ဖိယ့ၣ်ၡူးခရံာ်မံၤဒီးမၤလိမၤဒိးဘၣ်က့ၤတၢ်အမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤ နပၢနဆှၢနဆိၣ်ဂ့ၤပဝဲသ့ၣ်တဖၣ် ဒီးအဒိၣ်ကတၢၢ်န့ၣ် ပှၤတၢ်အခွဲးလၢပကကိးဘၣ်နၤလၢအၤဘါပၢ်ဧၢ, ဒီးတနံၤအံၤပာ်ဖျါထီၣ်တၢ်ကီတၢ်ခဲသ့ၣ်တဖၣ်ခဲလၢာ်ခဲဆ့ လၢပဝဲတဂၤဘၣ်တဂၤအတၢ်လိၣ်အဃိတၢ်ဘျုးဒိၣ်မးန့ၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်ခဲလၢာ် ဘါထုကဖၣ်လီၤ. မ့တမ့ၢ်လၢကစၢ်ယွၤဘၣ် ပမၤတၢ်မနုၤမးတသ့ဘၣ်. အဂ့ၢ်ဒ်လဲၣ် အဝဲဒၣ်ဖဲ ဒုးလၢပှဲၤပဝဲသ့ၣ်တဖၣ် ခီဖျိယမၤန့ၢ်သုဝံၤလံန့ၣ်လီၤ. ဆိၣ်ဂ့ၤဘၣ် ပဒီပုၢ်ဝဲၢ်ခွါနီၢ်မၢၣ်လၢဘၣ်တြီဝဲဒၣ် chemo ဘါထုကဖၣ်လၢကစၢ်ယွၤ တမ့ၢ်လၢ chemo အဃိဘၣ်, လၢနစိနကမီၤအဃိ အဝဲဒၣ်ကဒိးန့ၢ်က့ၤတၢ်ထူၣ်ဖျဲး ဆိၣ်ဂ့ၤဘၣ်ပတံၤသရၣ် Joseph ဝါ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးဒီး ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလီၤ. ဘါထုကဖၣ်ကစၢ်တၢ်စိတၢ်ကမီၤလၢအိၣ်ဒီးနၤအံၤ ကလီၤဘၣ်လၢကစၢ်အဖိခွါတဂၤအံၤလိၣ်ဒီး အဝဲကဘျါက့ၤဂ့ၤဂ့ၤဘၣ်ဘၣ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးဖံမ့ၢ်ရံၤလၢအိၣ်ဒီးနါဒ့ cancer မ့ၢ်ဂ့ၤ, ပအိၣ်စ့ၢ်ကီးဒီပုၢ်ဝဲၢ်တနီၤလၢခး cancer ကစၢ်ဘါထုကဖၣ်လၢကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်ဒီးသးကညီၤဆူနၤ လၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်သးဘိယွၤဧၢ, နဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢ cancer တၢ်ဆူးတၢ်ဆါတနီၤဘၣ်ဆဲး chemo ဒီးသရၣ်မုၣ် ကစၢ်သီအဲၣ်မူ ဘါထုကဖၣ်လၢအဝဲဒၣ်အဂီၢ်, ဒ်န့ၣ်အသိးဆိၣ်ဂ့ၤဘၣ်ပဒီပုၢ်ဝဲၢ်ဆၢန့ၣ်စ့, ဒ်န့ၣ်အသိးပဒီပုၢ်ဝဲၢ်လၢအမ့ၢ်ဝဲဒၣ် ကစၢ်သးဘိယွၤဧၢ, လါမ့ၤဆၢအဂီၢ် နကဆိၣ်ဂ့ၤဘၣ်အီၤန့ၣ်တက့ၢ်. ကစၢ်သးဘိယွၤဧၢ, ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်နံၤတဖၣ်အံၤ ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီး ကစၢ်သးမၤတၢ်ယုၢ် လၢဘၣ်ကးသးမ့ၢ်ဂ့ၤ သရၣ်ဒိၣ်ထံမူအဖိမုၣ်သဒါ လၢဘၣ်ကးသးမ့ၢ်ဂ့ၤ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဒ်န့ၣ်အသိး ပဆၢဂ့ၤဆၢဝါဘၣ်စ့ၢ်ကီးဒံး ပဒီပုၢ်ဝဲၢ်လၢပှဲၤဖီမ့ၢ်ဂ့ၤ ပှဲၤခွါကိာ်အူမ့ၢ်လၢဘၣ်အိကသံၣ် လၢကသး cancer ကသံၣ်မ့ၢ်ဂ့ၤ, ဒ်န့ၣ်အသိးကစၢ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး စီၤဖဲရံအမိၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ, ဒ်န့ၣ်အသိးကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီးဖိခံဂၤ လၢအိၣ်ဒီးသွံၣ်တၢ်ဂံၢ်စၢ်ဘါစၢ်လၢအဝါအါဝဲဒၣ် ဒ်သိးဖိမုၣ်ဆၢန့ၣ်ဘျုးဖီန့ၣ် ကစၢ်ဘျုးဖှိၣ်လီၤ. အပူၤကွံာ်ဒ်ဘၣ်ဘါထုကဖၣ်ထီဘိလီၤ ဘၣ်ဆၣ်လၢခံပတနၢ်ဟူဘၣ်တြီတၢ်သွံၣ်လၢအဃိ ပစံးဘျုးကစၢ် ခဲအံၤပအိၣ်ဒီးဖိခွါလၢအမ့ၢ်အဲၣ်ထူၣ်တီၤအိၣ်ဆံ 7 နံၣ်လံ, ဘၣ်တြီဒၣ်တၢ်သွံၣ်မၤမၤလီၤ. အဃိဘါထုကဖၣ်လၢကစၢ်ယွၤ နစိနကမီၤ အိၣ်ဒီးနၤအံၤကလီၤဘၣ်လၢဖိခွါတဂၤအလိၤဒီးလၢခံလၢလာ် ကစၢ်သးကမ့ၢ်ပှၤတဂၤလၢအိၣ်ဆူၣ်အိၣ်ချ့ထီၣ်က့ၤ တၢ်စိတၢ်ကမီၤအံၤဟဲက့ၤလၢတၢ်မၤသံကွံာ်ဃုာ်ဃာ်သ့ၣ်တဖၣ် ခီဖျိလၢပှၤနစၢ်ဖိယ့ၣ်ၡူးခရံာ်အမံၤန့ၣ်တက့ၢ်. ပဒုၣ်ပဒါတၢ်လၢကစၢ်သးဘိယွၤ ပကစၢ်မၤဝဲဒၣ်နၢၤလီၤဒီးတၢ်ဒုးသုးန့ၣ်မ့ၢ်ကစၢ်ယွၤအတၢ်လီၤ. တနံၤအံၤဝဲဘၣ်ဒုးတၢ်ဒီးတၢ်ဖိဃာ်သ့ၣ်တဖၣ်လၢမ့ၢ်တၢ်ဆူးတၢ်ဆါအံၤ ပကနာ်လၢကစၢ်မၤခဲလၢာ် မၤဘျါက့ၤအီၤသ့န့ၣ်လီၤ. အဃိကစၢ်ဒီးဆိၣ်ဂ့ၤဒီးမၤစၢၤဘၣ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါခဲလၢာ်ခဲဆ့ လၢပှၤနစၢ်ဖိယ့ၣ်ၡူးခရံာ်ဘါထုကဖၣ်ကွၢ်တၢ်သးကညီၤဆူနၤန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. ဒ်ဘါထုကဖၣ်အသိး မၤအဲၣ်ဝဲဒၣ်ဘၣ်သ့ဝဲဒၣ်ကလံၤ ဘါထုကဖၣ်လၢအဂီၢ် ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်တၢ်သးကညီၤဆူနၤ ဒီးဘါထုကဖၣ်စ့ၢ်ကီးလၢကစၢ် ပ ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢကစၢ်သးဘိယွၤဧၢ ပဘါထုကဖၣ်ညါဖီဘျုးသ့ၣ်မီၢ်အဂီၢ်လီၤ. အိၣ်ဒီးကလံၤပူၤလၢာ်အိၣ်လီၤ. ညါဘံၣ်ပနၢ်ဟူလၢဝဲဒၣ်ကလံၤပူၤလၢာ်ဖးဒိၣ်လီၤ. ဒီးပဒီပုၢ်ဝဲၢ်လ့ဒံယၤ ကလံၤပူၤလၢာ်ခံကပၤလၢာ် ဘါထုကဖၣ်လၢကစၢ်ကပာ်စၢၤအီၤစ့ၢ်ကီး ကူမးဖိပၢ် ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးပှၤလၢကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤခဲလၢာ် ဘါထုကဖၣ်လၢပှၤနီၢ်စၢ်ဖိယ့ၣ်ၡူးခရံာ်မံၤ ကစၢ်ကမၤသီထီၣ်က့ၤ ဒီးကတဲာ်ကတီၤဒီးဟ့ၣ်က့ၤအဝဲသ့ၣ်တဖၣ်တၢ်ဂံၢ်တၢ်ဘါ ကဆိၣ်ချ့ဆိၣ်ဒီးပဒီပုၢ်ဝဲၢ်ခိၣ်ဆူၣ်ဘၣ်သ့ဝဲဒၣ်ကလံၤ တနွံခံဘျီညါ ဒ်န့ၣ်အသိးကစၢ်ဒ်ဒ်ကိၣ်သ့ၣ်တဖၣ်လီၤ. ဆိၣ်ဒီးပဒီပုၢ်ဝဲၢ်ခိၣ် ဒီပုၢ်ဝဲၢ်လၢမ့ၢ်ဒၣ် ဒီပုၢ်ဝဲၢ်မုၣ်လၢမ့ၢ်ဆံးစၢ်ဖီ ဒီးကစၢ်သးဘါထုကဖၣ် လီၤဆီဒၣ်တၢ်လၢပအိၣ်စ့ၢ်ကီးဒီး တံၤသကိးမူဒံးသ့ၣ်တဖၣ် အဝဲသ့ၣ်ဘၣ်သ့ဝဲဒၣ်ကလံၤတနွံတဘျီ နကဆိၣ်ဂ့ၤအဝဲသ့ၣ်တဖၣ် ဒီးဒိၣ်တ ဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်အံၤ လၢပှၤနီၢ်စၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤဟ့ၣ်က့ၤတၢ်ထူၣ်ဖျဲးလၢပှၤမၤစၢၤဘၣ်န့ၣ်တက့ၢ်. ဒီးဖိသ့ၣ်တဖၣ်အံၤ ကမ့ၢ်ပှၤသ့ၣ်တဖၣ်လၢသ့ၣ်ညါဒီးစံးဘျုးက့ၤယွၤတၢ်မၤတၢ်လၢကစၢ်သးဘိသ့ၣ် ဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဂံၢ်စၢ်ဘါစၢ်ဒ်ဖု Reverend စီၤဘီတံ ခ့ထံၣ်ဘၣ်ဆဲးကသံၣ်အိၣ်သ့ၣ်လီၤ. တံၤသရၣ်ဒိၣ်စိဒ်န့ၣ်အသိး ဘါထုကဖၣ်စ့ၢ်ကီး လီၤဆီဒၣ်တၢ်ပအိၣ်ဒီးမၤဝါစၢ်ဒူၣ်ဖိထၢဖိ မၤဝါစၢ် နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် တံၤပီၢ်ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးသရၣ်မုၣ်နၤၡံမိၢ်ဘါသကိးတၢ်ဒီးပှၤလီၤ. အိၣ်ဒီးနလၢသွံၣ်ကၠီက့ ကစၢ်ကဆိၣ်ဂ့ၤအီၤ ပှၤကွၢ်ကီးအဂၤစတံ ကစၢ်သးသရၣ်ဟ့ၣ်သါတကးဒံးဘၣ်သရၣ် ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီးလၢ သရၣ်ဟ့ၣ်သါမုၢ်အပိာ်မုၣ် နကဆိၣ်ဂ့ၤအီၤ ဒ်န့ၣ်အသိး မၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢကစၢ်ဖိမုၣ်ဖိခွါလၢအိၣ်ဒီးနလၢသွံၣ်ကၠီက့သ့ၣ်တဖၣ်ခဲလၢာ် ကဲစ့လၢပှၤနီၢ်စၢ်ဖိယ့ၣ်ၡူးခရံာ်မံၤန့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီးတံၤသကိးဖးဝ့ၢ်ဖိလၢကလံၤမၤတံာ်တာ်အီၤ သရၣ်မုၣ်စၢ်လါမုၢ်အဝဲၢ်ခွါလၢ ဟူတသ့ဘၣ်အံၤ ကစၢ်ကမၤဘျါက့ၤဒ်န့ၣ်အသိး မၤဘီလၢစုတခီ ကစၢ်သးဘိယွၤဧၢ ခီဖျိကလံၤမၤတံာ်တာ်အဃိ ကစၢ်ဘါထုကဖၣ် ကစၢ်ကမၤဆူၣ်ထီၣ်က့ၤ မၤစၢ်ရူ ဘါထုကဖၣ်လၢအဝဲဒၣ်အဂီၢ်လီၤ. မ့ၢ်ပှၤလၢအသးဆူၣ်မး လၢအဘီမုၢ်တၢ်သးခုကစီၣ်တၢ်ဖံးတၢ်မၤလီၤ. ကစၢ်သးဘိဝဲဒၣ်မ့မ့ၢ်ပှၤလၢကလံၤမၤတံာ်တာ်သ့ၣ်အီၤဘၣ်ဆၣ် မ့ၢ်ပှၤသ့ၣ်တဖၣ်လၢ အိၣ်မူဂၢၢ်ကျၢၤလၢကစၢ်ပူၤ ဘၣ်ဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ် ကဲစ့လၢပှၤနီၢ်စၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤအီၤဒီးကစၢ်သးဘိယွၤဧၢ နကဒုးထူၣ်ဖျဲးထီၣ်က့ၤအဝဲသ့ၣ်တဖၣ်လၢတၢ်ဂံၢ်စၢ်ဘါစၢ်အံၤခဲလၢာ် ကဲစ့ခီဖျိခရံာ်မံၤန့ၣ်တက့ၢ်. ဒ်န့ၣ်အသိး ကစၢ်သးဘိဒီပုၢ်ဝဲၢ်လၢကလံၤမၤတံာ်တာ်သ့ၣ်တဖၣ်ခဲလၢာ်စ့ၢ်ကီး နကဆိၣ်ဂ့ၤအီၤမၤဖီနၢမူ ဘါထုကဖၣ်လၢအဝဲဒၣ်အဂီၢ် ဆိၣ်ဂ့ၤဒီးမၤစၢၤဘၣ်ပှၤလၢအံးထွဲကွၢ်ထွဲအီၤတကးဒံးဘၣ် ဆိၣ်ဂ့ၤမၤစၢၤဘၣ်သ့ၣ်တဖၣ်ကဲကဲတကးဒံးဘၣ် ဘျုးကရၢကစၢ်လီၤလး ဘါထုကဖၣ်လၢကစၢ်မၤဘျၢထီၣ်က့ၤအခီၣ်ကန့ၢ်ဒီးကဘျါက့ၤ ဆိၣ်ဂ့ၤဘၣ်ဖိခွါ Bradley ခံလၢ 13 လံ ဟးတသ့ဒံးဘၣ် ခီၣ်ကါလၢထွဲထီၣ်သ့ ကမ့ၢ်လၢယွၤအစိကမီၤအဃိ လၢကစၢ်ယွၤမၤဘျါက့ၤအီၤဒီးတကးဒံးဘၣ် ဟးထီၣ်က့ၤလီၤက့ၤကန့ၢ်ကသ့ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢဘူၣ်ထီၣ်ဘါထီၣ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီကိးဒံနီၢ်ဒဲး တယံာ်တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်ခဲလၢာ်ခဲဆ့ ကစၢ်နကမၤဘျါက့ၤဒီးနကဟ့ၣ်ဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်ထူၣ်ဖျဲးလၢပှဲၤခီဖျိကစၢ်သးဘိအဂီၢ်မၤစၢၤဘၣ်န့ၣ်တက့ၢ်. ကစၢ်သးဘိဆိၣ်တံၤ Esther စ့ပာ်ကိၣ် ဆိၣ်ချ့လီၤက့ၤဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢစ့ၢ်ကီးပအိၣ်ဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ ကစၢ်သးဘိယွၤ တနံၤညါအံၤလၢလူၢ်ကစၢ်တၢ်မၤစၢၤသ့ၣ်တဖၣ် ဘါထုကဖၣ်စ့ၢ်ကီးလၢကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးအိၣ်ဒီးသွံၣ်ဆၢဆံၣ်ဆၢသွံၣ်ထီၣ်သ့ၣ်တဖၣ်ကိးဂၤဒဲး ပကွၢ်တၢ်သးကညီၤဆူနၤလီၤ. ဆိၣ်ဂ့ၤဘၣ်ပတံၤသရၣ်ဒိၣ်ပနါဒိၣ် နကဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီး သရၣ်မုၣ်စ့ၢ်ကီးဒီးသွံၣ်ထီၣ်တၢ်ဆူးတၢ်ဆါ ဆိၣ်ဂ့ၤဘၣ်စ့ၢ်ကီးသရၣ်မုၣ်ဖီလူလူ သရၣ်မုၣ်ဖဲစ့သ့ၣ်တဖၣ် ဘါထုကဖၣ်လၢအဂီၢ်လီၤ. ကစၢ်သးဆိၣ်ဂ့ၤမၤစၢၤဆံၣ်ဆၢသွံၣ်ဆၢသွံၣ်ထီၣ်အံၤ ကစၢ်ကမၤဘျါက့ၤဆိၣ်ဂ့ၤ ဘါထုကဖၣ်စ့ၢ်ကီးလၢ မိၢ်ထူထူဒီမါခံဂၤလၢာ် လၢအိၣ်ဒီးဆံၣ်ဆၢသွံၣ်ဆၢ ကစၢ်ကမၤဘျါက့ၤဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢညါအဲၣ်ထူ ညါမဲာ်ယၢၢ် ဒ်န့ၣ်အသိးညါစလၤဟဲမိၢ်ဒီးကစၢ်သးဘိညါ ဘါထုကဖၣ်စ့ၢ်ညါထူမိၢ်သ့ၣ်တဖၣ်အဂီၢ်လီၤ. ကစၢ်သးဘိယွၤအိၣ်ဒီး ဆံၣ်ဆၢသွံၣ်ဆၢတကးဒံးဘၣ် ကစၢ်တနီၤအိၣ်ဒီးနလိကံ ဘါထုကဖၣ်လၢကစၢ်ကမၤဘျါက့ၤအီၤ တနီၤတကးဒံးဘၣ် တနီၤကစၢ်သးဘိယွၤ အိၣ်ဒီးတၢ်ဂံၢ်စၢ်ဘါစၢ်သ့ၣ်တဖၣ် ကစၢ်ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးဒီးဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤ ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဆူးတၢ်ဆါအံၤစ့ၢ်ကီး ကစၢ်သးဘိယွၤဧၢ မ့တမ့ၢ်လၢကစၢ်ယွၤဒီး မ့တမ့ၢ်လၢအဝဲသ့ၣ်ဒိးပၢဒိးဆှၢသးလၢကစၢ်န့ၣ် ဘျါက့ၤတသ့ဘၣ်အဃိ ဘါထုကဖၣ်လၢကစၢ်ကဆိၣ်ဂ့ၤ ဒီးကစၢ်ကမၤဘျါက့ၤ ကစၢ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်ဆံၣ်ဆၢသွံၣ်ဆၢသ့ၣ်တဖၣ် ကျါညါမိၢ်ဘါသကိးတၢ်ဒီးပှၤလီၤ. သွံၣ်ထီၣ်တၢ်ဆါ ကစၢ်ကမၤဘျါက့ၤ ဆိၣ်ညါစံးဘၣ်မိၢ်လၢသွံၣ်ထီၣ် မၤတံာ်တာ် ကစၢ်ကမၤဘျါက့ၤ မၤလ့ၣ်ပတံၢ်ညါစၢ်ယွၤအဲၣ် မ့ၢ်သမါကဘျၣ်ဖဲသ့ၣ်တဖၣ်လၢသွံၣ်ထီၣ်တၢ်ဆူးတၢ်ဆါအိၣ် ကစၢ်ကမၤဘျါက့ၤအီၤခဲလၢာ်ခဲဆ့လၢခရံာ်မံၤတကးဒံးဘၣ် ဆိၣ်ဂ့ၤဒီးမၤတံၤန့ၣ်လၢအိၣ်ဒီးဆံၣ်ဆၢသွံၣ်ဆၢ တံၤသကိးသးဝါလၢအိၣ်ဒီးဆံၣ်ဆၢသွံၣ်ဆၢ ဘါထုကဖၣ်လၢအဝဲဒၣ်အဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ကစၢ်သးဘိယွၤလၢပအိၣ်ဒီးဒူၣ် ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်စၢၤတၢ်ဆါဆါသ့ၣ်တဖၣ်အံၤ ဘါထုကဖၣ်ဒီးမူဟ့ၣ်ထူဝၣ်သးဘိ ဘါသကိးတၢ်ဒီးပှၤကစၢ်ကမၤဘျါ တံၤတဝါလံပၢ် နကဆိၣ်ဂ့ၤအီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ် ကစၢ်သးဝဲ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်ကိးဂၤဒဲး ကစၢ်ကမၤဘျါက့ၤအီၤ ယွၤအလၤကပီၤကအိၣ်ဖျါထီၣ်မၤစၢၤဘၣ်န့ၣ်တက့ၢ်. မ့တမ့ၢ်ဆၢဂ့ၤဝါလၢအိၣ်ဒီးတၢ်ထီၣ်တၢ်ဆါဆါ ပဒီပုၢ်ဝဲၢ်ဝ့လံဒီး ဘၣ်ကွၢ်ဆၢၣ်မဲာ်ဒီးတၢ်ထီၣ်တၢ်ဆါ ကစၢ်ကမၤဘျါက့ၤတကးဒံးဘၣ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤအံၤပအိၣ်လၢကစၢ်ခီၣ်ထံးမဲာ်ညါ လၢတၢ်ကွၢ်တၢ်ဆူ ကစၢ်သးဘိယွၤအိၣ်အံၤ ကဆၢဂ့ၤဆၢဝါဘၣ်စ့ၢ်ကီးဒံး ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဟါညါအံၤပအိၣ်ဒီးတၢ်မၤလိကစၢ်ကလုၢ်ကထါလီၤ. ဆိၣ်ဂ့ၤဒီးမၤစၢၤစ့ၢ်ကီးခရံာ်တၢ်အိၣ်ဖှိၣ်တဖုအံၤလၢကစၢ်ယွၤ အိၣ်လၢကစၢ်ယွၤအပူၤလၢကစၢ်ယွၤဧၢ ပမ့မ့ၢ်ပှၤအဆံးဘၣ်ဆၣ်ကစၢ်ဧၢ နပာ်ထီၣ်ထီပဝဲသ့ၣ်တဖၣ် ခီဖျိနကလုၢ်ကထါအိၣ်လၢပဝဲသ့ၣ်တဖၣ်အပူၤအဃိတၢ်ဘျုးလီၤ. ကစၢ်သးဘိဆိၣ်ဂ့ၤမၤပှၤမၤသကိးကိးဂၤဒဲး မၤတံၤမၤသကိးကိးဂၤဒဲး ပှၤလၢဟ့ၣ်ကူၣ်ဟ့ၣ်ဖးဘါထုကဖၣ် ဒီးပှၤမၤသကိးတၢ်လၢခရံာ်တၢ်အိၣ်ဖှိၣ်တဖုကိးဂၤဒဲးလၢကစၢ်ယွၤသူပှၤအံၤ ပကအိၣ်ဒီးတၢ်ဆီၣ်လီၤသး လၢကစၢ်အမဲာ်ညါနီၢ်နီၢ်တကးဒံးဘၣ် ဒိးပၢဒိးဆှၢပသးလၢနၤသပှၢ်ပှၢ်ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် လၢကစၢ်သးဘိယွၤဧၢ လိၣ်ကစၢ်ယွၤတၢ်မၤစၢၤအီၤသ့ၣ်တဖၣ် ဒီးကစၢ်သးဘိထူၣ်ဖျဲးထီၣ်က့ၤလၢတၢ်စၢဃာ်သ့ၣ်တဖၣ် ကလုာ်ကလုာ်အမျိုးမျိုး လၢသံအိၣ်ဂၤအိၣ်လၢဒ့ၣ်ခိၣ်ကမၣ်အီၤသ့ၣ်တဖၣ် ဆိၣ်ဂ့ၤဖိခွါကၠီၣ်ဖီလာ်ဘၣ်ထီၣ်တစးအံၤ ကစၢ်ကမၤဘျါက့ၤ တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးဖိမုၣ်သ့ၣ်တၢ်စကံးလၢဘၣ်ကွၢ်ဆၢၣ်ယံာ်ဘျါလံ ပနၢ်မ့ၢ်သရၣ်အံၣ်စဲးဝါမ့ၢ်ဂ့ၤ ဒ်န့ၣ်အသိးသရၣ်မုၣ်ရိၣ်စသ့မ့ၢ်ဂ့ၤ ဒ်န့ၣ်အသိးပဒီပုၢ်ဝဲၢ်မလါဂီၤစ့ ကစၢ်သ့ၣ်အိၣ်ဒီး ကစၢ်သးဘိယွၤဧၢ တၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ်အံၤ ကစၢ်ကမၤဘျါက့ၤစ့ၢ်ကီး တံၤသကိး ခိၣ်ဖးလံ ဘါထုကဖၣ်လၢအိၣ်ဒီးတၢ်သးအံၤတၢ်ဆါမၤအဲၣ်မူ ဒ်န့ၣ်အသိးပညါစၢ်တဖၣ်မိၢ်သ့ၣ်တဖၣ်ကအိၣ်ဆူၣ်အိၣ်ချ့ထီၣ်က့ၤ ဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢခရံာ်တၢ်အိၣ်ဖှိၣ်တဖု ပှၤမၤသကိးကိးဂၤဒဲး ကစၢ်သုတမ့ၢ်လၢမူဒါဒီး သုတမ့ၢ်လၢတၢ်မၤဝံၤတၢ်တဂ့ၤ မ့ၢ်တခီ ကစၢ်သးကမ့ၢ်ဝဲဒၣ်လၢတၢ်အဲၣ်ကစၢ်ယွၤနီၢ်နီၢ် ပှၤထံၣ်မ့ၢ်ဂ့ၤ ပှၤထံၣ်ပမၤအဂ့ၤတၢ်လၢယွၤအလၤကပီၤဒီး ကစၢ်ကဒုးမူထီၣ်ဒံးဘီမုၢ်ဒီးသးခုကစီၣ်တၢ်ဖံးတၢ်မၤခီဖျိ ကစၢ်ကလုၢ်ကထါသ့ၣ်တဖၣ်ဘၣ်တၢ်ရၤလီၤတနံၤဘၣ်တနံၤအဃိန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢကစၢ်သးဘိယွၤဧၢ တနံၤညါအိၣ်ဒီး appointment သ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. တနီၤကစၢ်သးဘိယွၤဧၢ ပဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီး တၢ်ဆူးတၢ်ဆါတၢ်ဆီၣ်သနံးအီၤသ့ၣ်တဖၣ်လၢကစၢ်သးဘိယွၤဧၢ ဘၣ်ကီဘၣ်ခဲဒၣ်လၢကျိၣ်လၢစ့မ့ၢ်ဂ့ၤ လၢတၢ်အံးထွဲကွၢ်ထွဲသ့ၣ်တဖၣ်အိၣ်ဝဲဒၣ်လီၤ. အဃိဘါထုကဖၣ်ကစၢ် နကသုကတလၢ်လီၤသးလၢကစၢ်အဖိမုၣ်ဖိခွါသ့ၣ်တဖၣ်အဂီၢ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ စံးဘျုးနၤဒိၣ်မး လၢပဝဲသ့ၣ်တဖၣ်န့ၣ် ပှၤတၢ်အခွဲးလၢပကမၤဘၣ်ဒံးတၢ်ဖံးတၢ်မၤ ဒီးကစၢ်သးဘိယွၤဧၢ ကစၢ်ဖိမုၣ်ဖိခွါလၢဘူၣ်သကိးဘါသကိးကိးဂၤဒဲး ကဒိးန့ၢ်တၢ်ထူၣ်ဖျဲးအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဃ့သ့ၣ်ညါထီၣ်တၢ်လၢကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး တနွံညါအံၤ ကစၢ်သးဘိယွၤ ပဆၢဂ့ၤဆၢဝါလီၤဆီဒၣ်တၢ်ပၢ်သ့ၣ်တဖၣ် လၢအဝဲသ့ၣ်တဖၣ်ကတီခိၣ်ရိၣ်မဲဒီးဆှၢပှၤလၢတၢ်ဘူၣ်တၢ်ဘါလၢမုၢ်ထူၣ်တၢ်ဘူၣ်တၢ်ဘါမ့ၢ်ဂ့ၤ, ဒ်န့ၣ်အသိးဖိခွါလၢကအုၣ်အသးမ့ၢ်ဂ့ၤ တကးဒံးဘၣ်ယွၤပကစၢ်ဧၢ ပအးလီၤစိစ့ၢ်ကီး တၢ် ကစၢ်ဖိမုၣ်ဖိခွါသ့ၣ်တဖၣ်လၢ ကစၢ်တနွံဘၣ်တနွံ ကစၢ်အဲၣ်ဒိးကတိၤတၢ်ဒီးပှၤခီဖျိအဝဲသ့ၣ်တဖၣ်အဃိ ဆိၣ်ဂ့ၤအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဃ့သ့ၣ်ညါထီၣ်တၢ်လၢကစၢ်သးဘိယွၤအအိၣ်, ဒီးပဆၢဂ့ၤဘၣ်စ့ၢ်ကီးဒံး ကီၢ်ဆီထံလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤလၢထံကျိမုၢ်ထီၣ်တဖၣ် လီၤဆီနကဆိၣ်ဂ့ၤအဝဲသ့ၣ်တဖၣ် ဒီတဒၢဝဲသ့ၣ်တဖၣ် နစုစီဆှံ ဒီးပှၤလၢကီၢ်ကယၤလၢကဆ့ၣ်ကီၢ်ဆၢကီၢ်သ့ၣ်တဖၣ်ကိးဂၤဒဲးစ့ၢ်ကီး ဘါထုကဖၣ်လီၤ. ကစၢ်ဆိၣ်ဂ့ၤဒီပုၢ်ဝဲၢ်လၢစံးတၢမုၢ်လၢ်ကပီၤပၢ်သ့ၣ်တဖၣ်စ့ၢ်ကီး ကစၢ်ဧၢ မ့တမ့ၢ်လၢကစၢ်ယွၤမ့ၢ်အက့ နလဲၤတၢ်တဘူၣ်နအိၣ်တဘူၣ်ဒိၣ်နနၢ်ဟူတၢ်ဒီးအိၣ်ထဲတၢ်လီၤပျံၤလီၤ. ဘၣ်ဆၣ်တၢ်သ့ၣ်တဖၣ်အံၤဒ်ထိၣ်ဝဲဒၣ်အခိၣ်လၢမုၢ်တနံၤဟီၣ်ခိၣ်တဘ့ၣ်အံၤ ကစၢ်သးဘိယွၤကအိၣ်တ့ၢ်ဒၣ် လၢတၢ် မ့ၢ်တၢ်ကဟးဒံကွံာ်ဝဲဒၣ်ခဲလၢာ်ခဲဆ့လီၤ. အဃိဘါထုကဖၣ် လၢကစၢ်ပကမ့ၢ်ဖိသ့ၣ်တဖၣ်ဖဲနၢ်ဟူဒီးဘၣ်ကွၢ်ဆၢၣ်မဲာ်တၢ်ဒ် ပကမၤဂၢၢ်မၤကျၢၤက့ၤပသးလၢမ့ၢ်နီၢ်သးတၢ်လုၢ်ဟံၣ် လၢနီၢ်သးတၢ်ဟ့ၣ်အဂ့ၤကတၢၢ်လၢကစၢ်ဒီးသူၣ်ထီၣ်သကိးပဟံၣ်လၢတၢ်ဂၢၢ်တၢ်ကျၢၤကိးဂၤဒဲးကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဃ့သ့ၣ်ညါထီၣ်တၢ်လၢကစၢ်သးဘိယွၤဧၢ ပအိၣ်စ့ၢ်ကီးဒီး မိၢ်လၢအိၣ်ဒီးဟုသးဒံးဘၣ် သရၣ်မုၣ်စဲစဲးဖိအမိၢ် ဒ်န့ၣ်အသိးကစၢ်သရၣ်မုၣ်စ့စ့သ့ သရၣ်မုၣ် Esther စ့ သရၣ်မုၣ် Blessing ထိ သရၣ်မုၣ် Gina စ့ သ့ၣ်တဖၣ် ဒ်န့ၣ်အသိး ပဒ့ခုမုၣ်ဖီ ဒ်န့ၣ်အသိးကစၢ်သရၣ်မုၣ်အဲၣ်ဖီထူ ပနၢ်ဟူလၢဝဲဒၣ်အိၣ်ဒီးဟုသးတကး ဒီပုၢ်ဝဲၢ် ဖျါလီၤအဲၣ် နကဆိၣ်ဂ့ၤအီၤဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ် ဖီထူဝါ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ပအိၣ်ဒီးပဒီပုၢ်ဝဲၢ်မုၣ်အဲၣ်ဖီမ့ၢ်ဂ့ၤ ပဒီပုၢ်ဝဲၢ်လၢမ့ၢ်ဘံအဖီသ့ၣ်တဖၣ် တလါညါအဝဲသ့ၣ်ကဆံးစၢ်စ့ၢ်ကီးလီၤ. နကဆိၣ်ဂ့ၤအီၤ နဆိၣ်ဂ့ၤမၤစၢၤဘၣ်စ့ၢ်ကီး ပအိၣ်ဒီးပဒီပုၢ်ဝဲၢ်မုၣ် December ဖီဝဲဒၣ်အိၣ်ဒီးဖိတဃံၣ်လီၤ. လါ September ပအိၣ်ဖျဲၣ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ကစၢ်ဧၢ ပအိၣ်ဒီး ကစၢ်ဖိမုၣ်ဖိခွါသ့ၣ် သ့ၣ်တဖၣ် လၢအိၣ်ဒီးဟုသးသ့ၣ်တဖၣ်, ကစၢ်ကစၢ်ဖိမုၣ်လၢအိၣ်ဒီးဟုသးသ့ၣ်တဖၣ်ခဲလၢာ် ဘါထုကဖၣ်, တုၤဆၢကတီၢ်ဘၣ်ကဆံးစၢ်ဂ့ၤ ဘၣ်ကွၢ်ဒဲးဘါထုကဖၣ် ဒီးဆၢဂ့ၤဆၢဝါသ့ၣ်တဖၣ်လၢပှၤနစၢ်ဖိယ့ၣ်ၡူးခရံာ်အမံၤန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်လီၤဆီဒၣ်တၢ် ပဝဲသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါတနံၤအံၤ ပစးထီၣ်ဘၣ်ကစၢ်အမုၢ်တနံၤလၢတၢ်ဒိးအးလီၤသးကစၢ်စုပူၤန့ၣ်, ဒီပုၢ်ဝဲၢ်တနီၤ ကစၢ်သးဘိယွၤဧၢ အိၣ်ဒီးတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးဒီပုၢ်ဝဲၢ်တနီၤ ကစၢ်သးဘိယွၤဧၢ ထံၣ်ဝဲဒၣ်လၢမ့ၢ်ပှၤသ့ၣ်တဖၣ် လၢအိၣ်လၢကစၢ်ယွၤအမဲာ်ညါအံၤလၢနၢ်ဟူဘၣ်ဝဲဒၣ်ကစၢ်အကလုၢ်ကထါဒီးဘါထုကဖၣ်သကိးဒီး ဒိးန့ၢ်တၢ်သးမံသးမုာ်အဃိန့ၣ် တနံၤအံၤကစၢ်ယွၤနကမၤတၢ်ဒိၣ်န့ၢ်အဝဲသ့ၣ် အါန့ၢ်အဝဲသ့ၣ်တဖၣ်, ဒီးအဒိၣ်ကတၢၢ် ကစၢ်သးဘိတနံၤအံၤ နစိနမီၤကလီၤဘၣ်လၢပဒီပုၢ်ဝဲၢ်လၢဘၣ်ဆူးဘၣ်ဆါခဲလၢာ်ခဲဆ့ လိာ်ကစၢ်လၢဖိသၣ်လၢဘၣ်ကွၢ်ဆၢၣ်သွံလိာ်တိာ်ကွ့မ့ၢ်ဂ့ၤ, လၢပဒီပုၢ်ဝဲၢ်တနီၤဘၣ်အိၣ်ဒံးတံၤဘံၣ်ကသံၣ်ဒီးပိာ်ခွါခိၣ်ကလ့ နကဆိၣ်ဂ့ၤအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤအံၤပတၢ်အိၣ်လၢကစၢ်အမဲာ်ညါ ဒီးကွၢ်လီၤတၢ်သးကညီၤဆူနၤ, ဒီးဃ့သ့ၣ်ညါထီၣ်တၢ်အံၤ ကစၢ်သးဘိယွၤပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်ပှၤကလုာ်ပှၤကညီ တမ့ၢ်ပှၤလၢပာ်ဖှိၣ်က့ၤသးလၢကစၢ်အပူၤတဘိ လၢတၢ်သးတဖျၢၣ်ဃီတကးဒံးဘၣ်, ကစၢ်ပှၤလၢအဂုာ်ကျဲးစၢးဟံးန့ၢ်ထံကီၢ်လီၤဆ့ၣ်နီၤသ့ၣ်တဖၣ်စ့ၢ်ကီး ဘါထုကဖၣ် ကစၢ်န့ၢ်အီၤတၢ်ဆၢကတီၢ် လၢတၢ်ဆၢကတီၢ်လၢအဝဲသ့ၣ်တဖၣ်အိၣ်လၢကပီၢ်ယၢ်လီၤက့ၤသးလီၤ. ဘါထုကဖၣ်ခီပညီကမ့ၢ်က့ၤလၢခရံာ်အဂီၢ် ကစၢ်ဒၣ်ပဝဲသ့ၣ်တဖၣ်နပာ်လီၤပှၤအံၤန့ၣ် ကစၢ်သုပဝဲသ့ၣ်တဖၣ် ပကမ့ၢ်တၢ်အပီးအလီတခါ လၢကစၢ်ယွၤသုအီၤမုာ်အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဃ့သ့ၣ်ညါထီၣ်တၢ်ကွၢ်လီၤတၢ်သးကညီၤဆူနၤ လၢကစၢ်ဖိမုၣ်ဖိခွါသ့ၣ်တဖၣ်အဂီၢ် တၢ်ဂံၢ်စၢ်ဘါစၢ်ဒုးအိၣ်အါမးလီၤ. ဘၣ်ဆၣ်ကစၢ်ဧၢ, နမ့ၢ်တၢ်သ့တၢ်လၢာ်ကစၢ်လၢ မၤတၢ်သ့ခဲလၢာ်ခဲဆ့အဃိန့ၣ် တနံၤအံၤတၢ်ဃ့လၢအိၣ်လီၤတဲာ်သ့ၣ်တဖၣ်လၢပတသ့ၣ်ညါ နကဆိၣ်ဂ့ၤဘၣ်ဒီးမၤပှဲၤက့ၤအဝဲသ့ၣ်တဖၣ်န့ၣ်တက့ၢ်. တနံၤအံၤပထံၣ်ဘၣ်စ့ၢ်ကီးလၢ ခိၣ်ထံစီဒူၣ်ဖိထၢဖိသ့ၣ်တဖၣ်အိၣ်ဒီးနံၣ်အိၣ်ဖျဲၣ်ဆၢက့ၤ ဆၢဂ့ၤဆၢဝါဘၣ်ခိၣ်ထံစီ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဃ့သ့ၣ်ညါထီၣ်တၢ်လၢယွၤပကစၢ်အိၣ် ဒီးပကွၢ်တၢ်သးကညီၤဆူကစၢ်သးဘိအိၣ်လၢတၢ်သးတဖျၢၣ်ဃီတၢ်ထုကဖၣ်အံၤန့ၣ်, ကစၢ်သးဘိယွၤဧၢ, တၢ်လၢတၢ်ပှဲၤတအိၣ်ဘၣ်, ဘၣ်ဆၣ်ကစၢ်ဧၢ, ပအိၣ်ဒီးအခွဲးလၢပအိၣ်ဒီးတၢ်လၢတၢ်ပှဲၤ ကစၢ်လၢဃ့န့ၢ်တၢ်လၢပဂီၢ်လၢပာ်စုထွဲအဃိန့ၣ်, ယဲကစၢ်ဖိမုၣ်ဖိခွါသ့ၣ်တဖၣ်တဂၤဘၣ်တဂၤတၢ်လိၣ်ကစၢ်ကမၤလၢပှဲၤက့ၤ, ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးတနံၤအံၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢသး လၢတၢ်မ့ၢ်တၢ်တီတၢ်ဃုယွၤအဃိကထံၣ်န့ၢ်ကစၢ်ယွၤဒီးတၢ်အိၣ်မူသ့ၣ်တဖၣ်အံၤ ကမ့ၢ်တၢ်လၢဒိၣ်တုာ်ခိၣ်ပှဲၤလီၤဆီန့ၢ်ဒံးအလီၢ်, ဂ့ၤန့ၢ်ဒံးအလီၢ်, အါန့ၢ်ဒံးအလီၢ်အဃိတၢ်ဘျုးဒိၣ်မးလီၤ. စံးဘျုးနၤလၢပအိၣ်ဒီးတၢ်ဖိ အခါပာ်က့ၤတခါကဝံၤဝဲဒၣ်လီၤ. ပသးခုဒိၣ်မး, ဒီးကစၢ်သးတၢ်လၢအလိၣ်ဒံးသ့ၣ်တဖၣ် ကစၢ်ဧၢ နကတဲာ်ကတီၤစ့ၢ်ကီးန့ၣ်တက့ၢ်. ပအိၣ်ဒီးဒီပုၢ်ဝဲၢ်သ့ၣ်တဖၣ် မၤသကိးတၢ်ဒီးပှၤ လၢတၢ်ထုကဖၣ် လၢတၢ်ဆၢဂ့ၤဆၢဝါ လၢတၢ်ဟ့ၣ်ဂံၢ်ဘါ ဒီးတကးဒံးဘၣ် တနီၤလၢတၢ်ဆံဆဲၣ်ပူ တနီၤလၢတလိၣ်လၢစ့ တနီၤလၢလါလဲဆိတၢ်ဒၣ်လဲာ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ကဘၣ်ဆိၣ်ဂ့ၤနၤလၢတၢ်ဖံးတၢ်မၤ ဘူၣ်စၢ်ကိးဒီးမူခိၣ်တၢ်ထူၣ်ကျိၤကျဲ ဒီးအဝဲသ့ၣ်တဖၣ်စ့ၢ်ကီးမၤဂ့ၤတၢ်တကးဒံးဘၣ် မ့ၢ်ပှၤသ့ၣ်တဖၣ်ဒိးန့ၢ်အလီၢ်လၢအထီန့ၢ်ဒံးအလီၢ်ထီထီ ကစၢ်ပာ်ထီၣ်ထီန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢတနံၤအံၤကစၢ်ဧၢ, ပအိၣ်လၢကစၢ်ယွၤအမဲာ်ညါအံၤ, ဒီးပကွၢ်ဒီးတၢ်သးကညီၤဆူနၤအံၤ, ဃ့သ့ၣ်ညါထီၣ်တၢ်လၢကစၢ်သးဘိယွၤအအိၣ်အံၤ ဒီးတၢ်လၢအလိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်တဂၤဘၣ်တဂၤလၢပတသ့ၣ်ညါအံၤ ကစၢ်ဧၢ, နကမၤလၢထီၣ်ပှဲၤထီၣ်က့ၤ ဒီးဒုးလၢဒုးပှဲၤပှၤထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် လၢအၢၣ်လီၤတၢ်ဒီးပှၤလၢသုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိန့ၣ်, တၢ်တလၢတပှဲၤ တၢ်တစီတဆှံလၢအိၣ်ဒီးပှၤခဲလၢာ် တြူာ်ကွံာ်န့ၢ်ပှၤဒီးတၢ်ဃ့သ့ၣ်ညါလၢဃ့သ့ၣ်ညါလၢဆၢကတီၢ်ဒီးနၣ်ရံၣ်ခဲအံၤန့ၣ်, ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤ ဘါထုကဖၣ်အလံာ်ဒီးစံးဘျုးအးလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်အမံၤလီၤ. တၢ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ်, ဟ့ၣ်လၤပှၤလၢမုၢ်မဆါန့ၣ်တက့ၢ်. ပျၢ်လၢပကမၣ်ဒ်ပျၢ်ပှၤကမၣ်အိၣ်ဒီးပှၤအသိးန့ၣ်တက့ၢ်. သုလၢနပှၤဆူတၢ်လ့ပစီပူၤ, မ့မ့ၢ်ထံၣ်လၢပှၤလၢတၢ်တသီပူၤတက့ၢ်. အဂ့ၢ်ဒ်အံၤ, မ်မုၢ်ဒီးတၢ်စိတၢ်ကမီၤဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျဲထီၣ်မဲာ်, လၢနၢ်ပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢၤ ပတၢ်မုၢ်လၢ်, ပလၢပလ့ပတမ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီ တၢ်ဆိၣ်ဂ့ၤ တၢ်စိတၢ်ကမီၤ တၢ်လၢတၢ်ပှဲၤလၢ ခီဖျိခရံာ်အံၤန့ၣ် ကလီၤကဒုဘၣ်လၢတနံၤအံၤ ကစၢ်ပှၤမုၣ်ကိးဂၤဒဲးလၢပအိၣ်လၢအပူၤ, ဒီးအဝဲအိၣ်လၢပပူၤစ့ၢ်ကီး, ယွၤအတၢ်ဘိၣ်ဘံဆိၣ်ဂ့ၤမၤလၢာ်ကလီၤဘၣ်လၢပတံၤသရၣ်ဒိၣ်စိလၢချုးန့ၣ် နံၤအိၣ်ဖျဲၣ်ဆၢက့ၤ ဃုာ်ဒီးမၤတၢ်မူလၢချုးန့ၣ် နံၤအိၣ်ဖျဲၣ်ဆၢက့ၤ ဒီးကိးထူစီဟံၣ်ဖိဃီဖိ လၢချုးန့ၣ် နံၤအိၣ်ဖျဲၣ်ဆၢက့ၤသ့ၣ်တဖၣ် ဒီးတနံၤအံၤပဝဲယွၤအပှၤဂီၢ်မုၢ်လၢအိၣ်လၢကစၢ်ခီၣ်ထံးမဲာ်ညါဒီးပာ်လီၤကစၢ်လၢမဲာ်ညါတထံၣ်ဃီဒီးစးထီၣ်မုၢ်တနံၤဒီး လဲၤတၢ်က့ၤတၢ်တနီၤလၢကစၢ်ယွၤတၢ်ဆှၢဒီးအိၣ်ဒီးတၢ်စံးဘျုးက့ၤလၢမုၢ်နၤဆၢကတီၢ်ကိးဂၤဒဲးအလိၤ, ဒီပုၢ်ဝဲၢ်လၢဘူၣ်ဒီးဘါဒီးယွၤလၢသးဒီးတၢ်မ့ၢ်တၢ်တီလၢအိၣ်လၢသရိာ်စိမိၢ်ပူၤလၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ ဒီးပဒီပုၢ်ဝဲၢ်လၢမၤသကိးတၢ် လၢတနံၤအံၤဆၢပှၤလၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒ်မဲာ်အသိး မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး.